ဒီးတၢ်အဆိကတၢၢ်န့ၣ် ပဝဲယွၤပှၤဂီၢ်မုၢ် ကိးဒံနီၢ်ဂၤဒဲး လၢတၢ်သးတဖျၢၣ်ဃီ ပကရူၢ်သကိး လံာ်ယၤကိာ်အဆၢဒိၣ် 4 အဆၢဖိ 8 မ့ၢ်ဝံၤဒီး ယနီၢ်ကစၢ်ဒၣ်ဝဲ အိးထီၣ်တၢ်ဘါကွဲမုာ်ကစၢ်ယွၤလၢတၢ်ဘူၣ်တၢ်ဘါတဘျီညါအံၤန့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 8, သုဘူၣ်သုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. ဃ့ဘါထုကဖၣ်ကွဲမုာ်ယွၤ, လၢပရီတၢ်အဲၣ်တၢ်သးကညီၤပာ်သးဘိစီဆှံယွၤပကစၢ်ဧၢ, သးအံၤပှဲၤမးဒီးတၢ်စံးဘျုးက့ၤယွၤအဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ် ပတၢ်အိၣ်မူပမ့ၢ်ကွၢ်ကဒါက့ၤ ပှဲၤမးဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ လၢစိၤဆၢခီဖျိပှၤ, ဒီးတကးဒံးဘၣ် ဒီးဆၢကတီၢ်နၣ်ရံၣ်ဒၣ်လဲာ် ပသ့ၣ်ညါလၢကစၢ်ယွၤဟ့ၣ်ဒံးပှၤတၢ်မူအသါ လၢပကမူဒီးမၤလၤကပီၤဘၣ်ဒံးကစၢ်ယွၤ, ဒီးပဘူၣ်ထီၣ်ဘါထီၣ်ဘၣ်ဒံးကစၢ်မ့ၢ်ကစၢ်တီအဃိဒီး ပသးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးတကးဒံးဘၣ် ကစၢ်ယွၤစိၤဆၢခီဖျိပှၤ တသီဘၣ်တသီ တနွံဘၣ်တနွံ တလါဘၣ်တလါ, ဒီးဆၢကတီၢ်ခဲအံၤ ပသ့ၣ်ညါလၢ 2023 ကစၢ်ယွၤစိၤဆၢခီဖျိပှၤ, ဒီးပတုၤဃီၤဘၣ်ဆူခရံာ်အိၣ်ဖျဲၣ်အလါလၢအမ့ၢ်ဝဲလါ December အဃိသတးဒီးပသးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်အံၤ ပဝဲယွၤပှၤဂီၢ်မုၢ်သ့ၣ်တဖၣ် ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ် လီၤဆီဒၣ်တၢ် ပမိၢ်ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီးနွံဖးဖီအတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ တနွံဘၣ်တနွံလၢပအိၣ်ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးပတၢ်မၤလိသကိးကစၢ်ယွၤအကလုၢ်ကထါ, ဒီးပဝဲယွၤပှၤဂီၢ်မုၢ်လၢ ဆၢနၢ်ဟူကစၢ်ယွၤအကလုၢ်ကထါ ဒီးသုးဘူးသးစူၤစးခီၣ်ထံးမဲာ်ညါကိးဒံနီၢ်ဂၤဒဲး, အဃိသတးဒီးပသးခုဒီးစံးဘျုးက့ၤကစၢ်အဘျုးအဖှိၣ်ဒိၣ်မးလၢကစၢ်ဟ့ၣ်ဒံးပှၤတၢ်ဆၢကတီၢ် တၢ်ခွဲးတၢ်ယာ်လၢလၢပှဲၤပှဲၤဒီးတၢ်ဘျုးဒိၣ်မးန့ၣ်လီၤ. ဒီးဟါဒီးကတီၢ်နၣ်ရံၣ်အံၤ တချုးလၢပလဲၤဒံးဆူပတၢ်ဘူၣ်ထီၣ်ဘါထီၣ်ကစၢ်ယွၤဒံးဘၣ်ဒီး တၢ်အဆိကတၢၢ်န့ၣ် ပကွဲမုာ်ကစၢ်ယွၤ, ဒီးပဒိးအးလီၤက့ၤပတၢ်ဆၢကတီၢ်, ဒီးလီၤဆီဒၣ်တၢ်ဟါဒီးကတီၢ်နၣ်ရံၣ်အံၤ ကစၢ်ယွၤကလုၢ်ကထါ လၢပကနၢ်ဟူဘၣ်အီၤ ခီဖျိပသရၣ်မုၣ်လၢကလုၢ်အီၣ်လုၢ်အီပှၤ, ကစၢ်ကဖှူအီၤလၢယွၤသးမုၢ်စီဆှံ, ဒီးတၢ်လၢအဝဲဟ့ၣ်ခီဟ့ၣ်နီၤ ဒီးစံးကတိၤဝဲတထံၣ်ဒီးကိးထံၣ်ဒဲး ကမ့ၢ်တၢ်ဟဲခီဖျိသးလၢပၢ်သးဘိယွၤအအိၣ်, ဒီးကစၢ်ယွၤသးမုၢ်စီဆှံကကတိၤတၢ်ဒီးပဝဲယွၤပှၤဂီၢ်မုၢ်သ့ၣ်တဖၣ်, ဒီးကစၢ်ယွၤကဒုးနၢ်ပၢၢ်အါထီၣ်ဘၣ်က့ၤပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီ, ဒီးပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢ ဃုထံၣ်သ့ၣ်ညါကစၢ်ယွၤအတၢ်ဘၣ်သး, ဒီးပကမ့ၢ်ပှၤသ့ၣ်တဖၣ်လၢ မူထွဲမၤထွဲ, ဒီးစိာ်မူစိာ်လၢပတၢ်အိၣ်မူခါဆူညါအပူၤကတၢၢ်န့ၣ် ဝံသးစူၤကစၢ်ဧၢ, ပဆှၢဒီးဆိၣ်ဂ့ၤဘၣ်က့ၤပဝဲယွၤပှၤကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးတၢ်ထုကဖၣ်သကွံာ်ညါလၢကဘၣ်တၢ်ဘိးဘၣ်သ့ၣ်ညါအီၤမ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤ, ဒီးတၢ်မၤလၤကပီၤကစၢ်ယွၤတမံၤဒီးကိးမံၤဒဲး, ဒ်န့ၣ်အသိးတၢ်အဒိၣ်ကတၢၢ်လၢပသူလၢ်စိးကါစ့ၢ်ကီး တၢ်ပီးတၢ်လီလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤတဘျီညါအံၤ, ခီဖျိလၢစဲးဖီကဟၣ်သ့ၣ်တဖၣ် လီမ့ၣ်အူသ့ၣ်တဖၣ် တၢ်ခဲလၢာ်ကဘၣ်လီၢ်ဘၣ်စးဝဲ, ဒီးယွၤအလၤကပီၤကအိၣ်ဖျါထီၣ်, ဒီးအဒိၣ်ကတၢၢ်ဆိၣ်ဂ့ၤဘၣ်က့ၤ ပုၢ်ဒ့မုၣ် နီၢ်ကစၢ်ဒၣ်ဝဲလၢတၢ်ကွၢ်ထွဲဒီး တီခိၣ်ရိၣ်မဲအဖီခိၣ် ကစၢ်ကဟ့ၣ်အီၤနီၢ်ခိနီၢ်သးတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးကစၢ်ကဟ့ၣ်ဒံးအီၤ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးညီ တၢ်သူၣ်ခုသးခု, ဒီးကစၢ်ယွၤကသူလၢ်စိးကါဘၣ်ဒီးလၢယွၤဘီမုၢ်တၢ်ဖံးတၢ်မၤပူၤ, ဒီးတကးဒံးဘၣ်အဒိၣ်ကတၢၢ် ပဆၢဆှၢဘၣ်က့ၤ ယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲးလၢသုးဘူးသးစူၤစးခီၣ်ထံးမဲာ်ညါ, ပမ့ၢ်ဟဲလၢနီၢ်ခိတၢ်ဝံတၢ်ယိး အကလုာ်ကလုာ်ဘၣ်ဆၣ်သနာ်က့ဒီး တုၤမ့ၢ်ပဟဲသုးဘူးသးစူၤစးခီၣ်ထံးမဲာ်ညါတဘျီညါအံၤ ကယဲၢ်တၢ်ဝံတၢ်ယိးလၢအအိၣ်လၢပလိၤသ့ၣ်တဖၣ်အံၤန့ၣ် ပကတီၣ်ထီၣ်လၢကစၢ်ယွၤအလိၤ, ဒီးပကလဲၤတၢ်လၢကစၢ်ယွၤအဂံၢ်ဘါ, ဒီးပတၢ်ဝံလၢအဃၢအံၤန့ၣ် ကစၢ်ယွၤကဝံစၢၤယိးစၢၤပှၤ, ဒီးတုၤမ့ၢ်ပက့ၤလီၤဆူပတၢ်အိၣ်တၢ်ဆိးဒီးကမ့ၢ်နီၢ်ယိးဘိလၢအဖှံ, ဒီးပကဒိးန့ၢ်ဘၣ်က့ၤသးအတၢ်သူၣ်မံသးမံ သးအတၢ်ဃူတၢ်ဖိးလၢကစၢ်ယွၤဟ့ၣ်ပှၤ, ဒီးတကးဒံးဘၣ်အဒိၣ်ကတၢၢ် ကစၢ်ယွၤကခွဲးသိးခွဲးပျီကွံာ်န့ၢ်ပသူၣ်ခံသးနါ, ဒီးမုၣ်ကီၤလံၢ်အတၢ်လ့တၢ်ပစီတၢ်ထုးဃၢသ့ၣ်တဖၣ်, ဒီးကစၢ်ကမၤပှဲၤပှၤလၢယွၤအသးမုၢ်စီဆှံ, ဒီးကစၢ်ကအိးထီၣ်န့ၢ်ပသးအတြဲၤ, ဒီးကစၢ်ယွၤကလုၢ်ကထါလၢပနၢ်ဟူအီၤ, ဒီးတၢ်စံးတၢ်ကတိၤတထံၣ်ဒီးကိးထံၣ်ဒဲးကမ့ၢ်တၢ်လၢဟဲခီဖျိသးလၢပၢ်သးဘိယွၤအအိၣ်, ဒီးကမ့ၢ်ဝဲဒၣ်ကစၢ်ယွၤကကတိၤတၢ်ဒီးပှၤလိၤလိၤကတၢၢ်န့ၣ် ကစၢ်ဧၢ, ပဆှၢဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပၢ်သးဘိယွၤဧၢ, လၢပအိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤ လၢကလံၤကျါ, အဃိသတးဒီးကစၢ်ဧၢ, ပဘၣ်သူလၢ်စိးကါဝဲဒၣ်စဲးဖီကဟၣ်သ့ၣ်တဖၣ်, တၢ်ပီးတၢ်လီဖိသ့ၣ်တဖၣ်, အဃိသတးဒီးတၢ်ခဲလၢာ်န့ၣ်ကလဲၤအသးဂ့ၤဝီကဘၣ်လီၢ်ဘၣ်စး, တၢ်အကလုၢ်သ့ၣ်တဖၣ်ကသီၣ်ဝဲဖျိဖျိဖျါဖျါ, ဒီးတၢ်ကွၢ်ဒိသ့ၣ်တဖၣ်မ့ၢ်ဂ့ၤ ကဖျါဝဲဒၣ်ဒီးကဘၣ်လီၢ်ဘၣ်စးဝဲ, ဒီးသုတကဲထီၣ်တၢ်သူၣ်တံၢ်တၢ်သးတံာ်တာ်လၢပဝဲယွၤပှၤဂီၢ်မုၢ်သ့ၣ်တဖၣ်အဂီၢ်တဂ့ၤ. မ့ၢ်တခီန့ၣ် တၢ်ခဲလၢာ်န့ၣ် ကဃံဝဲလၤဝဲလၢကစၢ်ယွၤအလၤကပီၤအဂီၢ်ကတၢၢ်န့ၣ် ဝံသးစူၤကစၢ်ဧၢ, ပဆှၢဒီးမၤစၢၤဘၣ်ပှၤန့ၣ်တက့ၢ်. ဒီးပၢ်သးဝံယွၤဧၢ, ဆၢကတီၢ်နၣ်ရံၣ်အံၤ ပဒိးအးလီၤက့ၤပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ဒီးတၢ်ဆၢကတီၢ်တမံၤဒီးကိးမံၤဒဲး တၢ်ခဲလၢာ်ကဃံဝဲလၤဝဲလၢယွၤအလၤကပီၤအဂီၢ်ကတၢၢ်န့ၣ် ပဆှၢဒီးမၤစၢၤဘၣ်ပှၤန့ၣ်တက့ၢ်. ကစၢ်ဧၢ, ဒီးဆၢကတီၢ်နၣ်ရံၣ်အံၤ ပဝဲဖိမုၣ်ဖိခွါယွၤပကိးဒံးနီၢ်ဂၤဒဲး ပသူၣ်ဘုသးစုစးခီၣ်ထံးမဲာ်ညါအံၤ တမ့ၢ်လၢပတၢ်ဂ့ၤဒီးပတၢ်တီတၢ်လိၤဃိဘၣ်. ဝံသးစူၤကွၢ်ကပာ်န့ၢ်ပတၢ်ဂံၢ်စၢ်ဘါစၢ်ဒီး ပၢပၢၢ်ပှၤဒီးထုးစုနဲၣ်ကျဲပှၤဒ်တၢ်ဘၣ်ကစၢ်ယွၤသးအသိး, ထဲလၢနဖိခွါပှၤကစၢ်ဖိယ့ၣ်ၡူးခရံာ်အမံၤအဃိ ဃ့ကညးနၤဒီးကွဲမုာ်နၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ဒီးဆၢကတီၢ်နၣ်ရံၣ်အံၤ ပဝဲယွၤပှၤဂီၢ်မုၢ်ကိးဒံးနီၢ်ဂၤဒဲး ပကသးဝံၣ် စံးထီၣ်ပတြၢၤသကိး ထါသးဝံၣ်အသီန့ၣ် 41, ထါသးဝံၣ်အသီန့ၣ် 41, ယွၤတၢ်အဲၣ်လီၤလး အိၣ်ဝဲဒၣ်သၢဆၢ, ဒီးပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိး ကိးဆၢဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤမၤလၤကပီၤယွၤ, ဒီးပစံးဘျုးဘၣ်က့ၤပဖံဖံလၢဆှၢပှၤလၢတၢ်ဒ်န့ၣ်လီၤ. ဒီးဟါဒီးကတီၢ်နၣ်ရံၣ်အံၤ ကဖးဖျါထီၣ်ဝဲဒၣ်လံာ်စီဆှံတတီၤ ဒ်ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤ ကစၢ်ယွၤအကလုၢ်ကထါ ဃုထၢပာ်ဝဲအသိးန့ၣ် ဖျါဖဲလံာ်ထါစံးထီၣ်ပတြၢၤအယုၢ် 91 အဆၢဖိ 1, 2, လံာ်ထါစံးထီၣ်ပတြၢၤအယုၢ် 91 အဆၢဖိ 1, 2. ပှၤလၢအအိၣ်ဝဲဆိးဝဲလၢတၢ်ထီကတၢၢ်တဂၤအလီၢ်တဒၢန့ၣ် အိၣ်ဝဲလၢတၢ်သ့တၢ်လၢာ်အကဒုပူၤလီၤ. ယစံးလၢယွၤအဂ့ၢ်အကျိၤန့ၣ် မ့ၢ်ယတၢ်အိၣ်တဒၢအလီၢ်, ဒီးယတိၢ်တဖျၢၣ်န့ၣ် မ့ၢ်ယကစၢ်လီၤ. ယကသန့ၤယသးလၢအီၤလီၤ. မ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲယွၤပှၤစီဆှံကိးဒံနီၢ်ဂၤဒဲးန့ၣ်တက့ၢ်. ဒီးဟါဒီးကတီၢ်နၣ်ရံၣ်အံၤ ပကဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်မုၣ်လၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါ လၢအမ့ၢ်ဝဲဒၣ် ပဝဲၢ်မုၣ်သရၣ်မုၣ် ခါရူၢ်ဖီအစုပူၤလၢလၢပှဲၤပှဲၤန့ၣ်လီၤ. ဟါဒီးကတီၢ်နၣ်ရံၣ်ခဲအံၤန့ၣ် ယစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်ဒိၣ်အါအါ လၢယဒိးန့ၢ်ဘၣ်တၢ်ဆၢကတီၢ် ဒီးတၢ်ခွဲးတၢ်ယာ်ဒ်သိးအံၤအဃိန့ၣ်လီၤ. အဆိကတၢၢ်န့ၣ် တလါညါအံၤဒ်မ့ၢ်ဝဲဒၣ် ခရံာ်အိၣ်ဖျဲၣ်အလါအသိးန့ၣ် သးအိၣ်ဆၢဂ့ၤဆၢဝါဘၣ် ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢ ခရံာ်အိၣ်ဖျဲၣ်အလါတဘျီညါအံၤန့ၣ် မ်ကစၢ်ခရံာ်သးဘိကဟဲအိၣ်ဖျဲၣ်ထီၣ်ဝဲဒၣ်လၢ ပဝဲတဂၤဘၣ်တဂၤစုာ်စုာ်အသးကံၢ်ပူၤ, ဒီးကစၢ်ခရံာ်သးဘိကဟဲအိၣ်ဖျဲၣ်ထီၣ်လၢပဟံၣ်ပူၤဃီပူၤ, ဒီးပကဒိးန့ၢ်ဘၣ်သးအတၢ်ဃူတၢ်ဖိး, သးအတၢ်သူၣ်မံသးမုာ်, သ သးအတၢ်သူၣ်ခုသးခု လၢအဟဲခီဖျိလၢကစၢ်ယွၤအအိၣ်ထူထူတီၤတီၤဒိၣ်ဒိၣ်အါအါသ့ၣ်တဖၣ်အံၤန့ၣ်နီၤ ပကဒိးန့ၢ်ဘၣ်ပှဲၤကိးဂၤဒဲးအဂီၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တဟါညါအံၤန့ၣ်နီၤ လၢပကမၤလိသကိးကစၢ်ကလုၢ်ကထါ တၢ်မ့ၢ်တၢ်တီအဂီၢ်န့ၣ်နီၤ ယဃုထၢ ဒီးယပာ်လီၤတၢ်ဂ့ၢ်လၢအမ့ၢ်ဝဲဒၣ် တၢ်အကဒုတဖၣ်န့ၣ်လီၤ. တၢ်ဂ့ၢ်လၢယပာ်လီၤအီၤခိၣ်တီန့ၣ် မ့ၢ်ဝဲဒၣ် တၢ်အကဒုတဖၣ်န့ၣ်လီၤ. တုၤမ့ၢ်ပတဲလၢတၢ်အကဒုန့ၣ်ဒီး ပသ့ၣ်ညါအီၤကိးဒ်နီၢ်ဂၤဒဲးန့ၣ်လီၤ. ဖဲလၢပလဲၤလၢတၢ်ကိၢ်ကျါအဆၢကတီၢ်န့ၣ်နီၤ ဒ်သိးပခီၣ်သးသုတကိၢ်ဘၣ်တဂ့ၤအဂီၢ်န့ၣ်နီၤ ပခီၣ်ဖးဖိသုတကိၢ်တဂ့ၤအဂီၢ်န့ၣ်နီၤ ပဘၣ်ဒိးခီၣ်ဖံးဖိသ့ၣ်တဖၣ် ဒ်သိးပခီၣ်ဝဲန့ၣ်န့ၣ် သုတကိၢ်တဂ့ၤ, သုတဘၣ်ဒိဘၣ်ထံးဒီး ဟီၣ်ခိၣ်ကပံာ်လၢၢ်သ့ၣ်တဖၣ်မ့ၢ်ဂ့ၤ တၢ်ဆူမဲသ့ၣ်တဖၣ် သုတဟဲဘၣ်ပှၤတဂ့ၤအဂီၢ်န့ၣ်နီၤ ပစူးကါဝဲဒၣ်ခီၣ်ဖံးသ့ၣ်တဖၣ်လၢ ကဒီသဒၢဝဲဒၣ်ပခီၣ်ဖိအဝဲန့ၣ်လီၤ. ဒ်န့ၣ်အသိးလီၤနီၤ ဖဲလၢပလဲၤလၢတၢ်ကိၢ်အဆၢကတီၢ်န့ၣ်နီၤ တၢ်စူၢ်ခါမ့ၢ်ဂ့ၤ တၢ်ကိၢ်ခါမ့ၢ်ဂ့ၤန့ၣ် ဒ်သိးပနီၢ်ကစၢ်ဒီးပခိၣ်ဖိသ့ၣ်တဖၣ် သုတဘၣ်စီၣ်မ့ၢ်ဂ့ၤ သးသုတကိၢ်ဆါဘၣ်အီၤတဂ့ၤအဂီၢ်န့ၣ်နီၤ ပစူးကါဝဲဒၣ်ခိၣ်သလုးသ့ၣ်တဖၣ် ခိၣ်ကုၢ်သ့ၣ်တဖၣ် ဒီးသဒၢမုၣ်ဖိသ့ၣ်တဖၣ်လၢပတၢ်လဲၤအပူၤစ့ၢ်ကီးန့ၣ်လီၤ. အဃိဒီး လၢပတၢ်လဲၤအပူၤန့ၣ်နီၤ ပလိၣ်ဘၣ်ဝဲဒၣ်တၢ်အကဒုဖိသ့ၣ်တဖၣ်လၢ ကဟ့ၣ်ပှၤတၢ်ကဒု ဒီးကမၤမုာ်ပသးလၢပတၢ်လဲၤကျဲအပူၤန့ၣ်အိၣ်ဝဲဒၣ်လီၤ. ဖဲလၢပဖိသၣ်ခါန့ၣ် ပအိၣ်ယဲၢ်တီၢ်ဃုတီၢ်အဆၢကတီၢ်န့ၣ်နီၤ ယက့ၤဟးလၢယသဝီ, ဒီးပမ့ၢ်ဟဲက့ၤလီၤ ပကဟဲက့ၤဆူတီအူလီၤန့ၣ်နီၤ, စးထီၣ်လၢဂီၤခီ 4 နၣ်ရံၣ်တခီန့ၣ် ပထွဲထီၣ်လၢဟံၣ်, ပထွဲထီၣ်လၢဟံၣ်န့ၣ် ပဘၣ်ဟးဒီးဓာတ်မီးဖိလီၤ. ဒီးဖဲန့ၣ်န့ၣ် ပထီၣ်ကစၢၢ်လီၤကလိ, ထီၣ်ကစၢၢ်လီၤကလိ, မုၢ်ဘိဟဲထီၣ်တစဲးစိၤ ပတုၤလၢထံကျိ, ဒီးပကူထံကျိဖိ, ထံကျိန့ၣ်တဘိလီၤ. ဘၣ်ဆၣ်သနာ်က့န့ၣ် ပဘၣ်ခီအတီၢ်သ့ၣ်တဖၣ်အါဘၣ်နီၤ, ပခီတတီၤတတီၤတတီၤဖဲန့ၣ်စိၤဒီး ဂီၤခီ 8 နၣ်ရံၣ် 9 နၣ်ရံၣ် အနၣ်ရံၣ် 10 ဆဲးန့ၣ် တၢ်တသူပသးလၢထံဒံးဘၣ်. ဘၣ်ဆၣ် တုၤလၢထံကျိသ့ၣ်တဖၣ် ပခီအဝံၤလံ ပကဟဲက့ၤဆူတၢ်ပၢၢ်ခိၣ်တခီလီၤ. ဖဲန့ၣ်န့ၣ်အိၣ်ထဲ ပကတဲဒ်လဲၣ် တၢ်ကိၢ်အလီၢ်လီၤဘၣ်နီၤ, သ့ၣ်ထူၣ်ဝၣ်ထူၣ်တအါဘၣ်, သ့ၣ်ဖးဒိၣ်ဝၣ်ဖးဒိၣ်တအိၣ်ဘၣ်. ဖဲန့ၣ်န့ၣ် ပသ့ၣ်ညါလံ တၢ်လီၢ်တခါအံၤန့ၣ် တၢ်ကကိၢ်လီၤ. ပကဘၣ်စိာ်ဃာ်ခိၣ်ကူၣ်ဖိ ပကၢၢ်သဒၢမုၣ်တသ့ဘၣ်မး ပဝံဃုာ်ဒီးကူစိၤဒီးလံမးနီၤ. တဘျီဃီန့ၣ်နီၤ ပဟဲက့ၤစိာ်ပထံဘူးတဂၤတဘူးတဂၤတဘူး. ဖဲန့ၣ်ပဖိသၣ်အခါန့ၣ် ခေတ်တတိုးတက်ဒံးဘၣ် ထံဘူးကိးဘူးယံာ်သၣ်ဘူးဒီးမး မးနတထံၣ်ဘၣ်. ပဘၣ်ဒၢထံလၢဝၣ်ပီၢ်ကိးညါ ဒီးပဟဲက့ၤစိာ် နဒၢထံလၢဝၣ်ပီၢ်ကိးညါအိၣ်စိာ် ထံကန့ၢ်အါန့ၣ်လီၤတစဲးလီၤန့ၣ်နီၤ. ဒီးပဟဲက့ၤတတီၤတတီၤတဘျီဃီန့ၣ်နီၤ တၢ်သူပသးလၢထံ တၢ်ကိၢ်ဆါလံမး အနၣ်ရံၣ် 10, 11 နၣ်ရံၣ် 12 နၣ်ရံၣ်စိၤ တၢ်ကိၢ်ဆူၣ်ထီၣ်လံ. ဖဲန့ၣ်တၢ်သူပသးထံဒီးပအီလီၤ ပထံသ့ၣ်တဖၣ်လၢာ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 ်ဒီး ပထံတအိၣ်လၢၤဘၣ်. ဖဲန့ၣ်န့ၣ် တၢ်သူပသးထံလီၤ ပဟးဃုထံလၢပကအီဂီၢ်လီၤ. အိၣ်ဒၣ်လၢ ပနၢ်ကလီၤဃာ်ဝဲဒၣ်ကပံာ်အထံသ့ၣ်တဖၣ်မး ပကွၢ်ဘၣ်အၢ ဘၣ်ဆၣ်လၢအကပၤဖိန့ၣ် ထံအဆံဖိဒီးအိၣ်ဘၣ်နီၤ. တၢ်သူပသ့ၣ်နၢ်ပသးထံတဘျီန့ၣ်နီၤ ပအဲၣ်ဒိးအီဒီး ပပၢ်ပၢ်ကွံာ်အကပၤဖိတရၢန့ၣ်ဒီး ပဟးအီဒ်သိးန့ၣ်ဘၣ် ပဖိသၣ်အခါ. အဃိဒီးန့ၣ် ယအဲၣ်ဒိးတဲတၢ်မနုၤန့ၣ် လၢပတၢ်လဲၤအပူၤန့ၣ်ဘၣ်နီၤ ပလိၣ်ဘၣ်တၢ်အကဒုသ့ၣ်တဖၣ် တၢ်မၤစၢၤသ့ၣ်တဖၣ် လၢပတၢ်လဲၤကျဲအပူၤန့ၣ်အိၣ်ဝဲဒၣ်န့ၣ်လီၤ. အဃိဒီးတဟါညါအံၤန့ၣ် ပကမၤလိသကိးတၢ်ဂ့ၢ်ဖိလွံၢ်ဘီ လၢအမ့ၢ်တၢ်အကဒုဖိလွံၢ်မံၤန့ၣ်လီၤ. တၢ်အကဒုဖိတၢတမံၤလၢပကမၤလိသကိးန့ၣ်နီၤ မ့ၢ်ဝဲဒၣ် သ့ၣ်မိၢ်ဝၣ်ဘိသ့ၣ်တဖၣ်, သ့ၣ်ထူၣ်ဝၣ်ထူၣ်သ့ၣ်တဖၣ်အကဒုန့ၣ်လီၤ. ပမ့ၢ်ကွၢ်လၢလံာ်ယိၤနါအဆၢဒိၣ် 4 အဆၢဖိ 6 ဖဲန့ၣ်န့ၣ်ဒီး ပကထံၣ်ဘၣ်လၢ ဒီးယွၤကတဲာ်ကတီၤမၤတိတထံး, ဒီးဒုးဒိးထီၣ်အီၤလၢစီၤယိၤနါအဖီခိၣ်, ဒ်သိးအကလီၢ်ကဒုလၢအခိၣ်, ဒီးမၤပူၤဖျဲးအီၤဒီးတၢ်အၢလီၤ. ဒီးစီၤယိၤနါသးခုလၢမၤတိအဃိဒိၣ်မးလီၤ. ပထံၣ်ဘၣ်လၢဖဲလၢစီၤယိၤနါ အဝဲလီၤဘှံးလီၤတီၤဒီး အဝဲမံသပ့ၤဝဲဒၣ်အဆၢကတီၢ်န့ၣ်နီၤ, ဒ်သိးတၢ်သုတကိၢ်ဆါဘၣ်အီၤတဂ့ၤအဂီၢ်န့ၣ်နီၤ, ကစၢ်ယွၤဒုးမဲထီၣ်ဝဲဒၣ်မၤတိတထံးန့ၣ် လၢတဖျါမဲာ်အတီၢ်ပူၤဖိလီၤဘၣ်နီၤ. မၤတိတထံးန့ၣ်မဲထီၣ်ဒီးဟ့ၣ်ထီၣ်ဝဲဒၣ်အတၢ်ကဒုလၢစီၤယိၤနါအဂီၢ်လီၤ. ဖဲန့ၣ်အဆၢကတီၢ်န့ၣ် စီၤယိၤနါန့ၣ် အသးခုဒိၣ်မးလၢ သ့ၣ်ဖိတခိၣ်အံၤဟ့ၣ်ထီၣ်တၢ်ကဒုလၢအဝဲအဂီၢ်အဃိန့ၣ်လီၤ. ဘၣ်ဆၣ် စီၤယိၤနါတဆိကမိၣ်ဝဲဒၣ်လၢ ခၢၣ်ကၢၣ်မီကိဖိ ခဲမုၢ်ဆ့ၣ်ကၢၣ်န့ၣ် သ့ၣ်တခိၣ်အံၤန့ၣ် ကဟါမၢ်ကွံာ်လၢယဂီၢ်လီၤန့ၣ် အဝဲတဆိကမိၣ်ဝဲဘၣ်. ဘၣ်ဆၣ်သနာ်က့ ဖဲလၢအဝဲဖုပၢၢ်ထီၣ်ဝဲဒၣ် လံာ်စီဆှံတဲဝဲဒၣ် မုၢ်ဆ့ၣ်ထီၣ်တနံၤလၢဂီၤဂီၤန့ၣ် ယွၤကတဲာ်ကတီၤတၢ်ဖိဃၢ်တဘိ ဒီးအတၢ်အီၣ်မၤတိာ်ဒီးအလၣ်လီၤဘဲဝဲလီၤ. တဘျီဃီန့ၣ်စီၤယိၤနါ မုၢ်ဟဲဆဲးဘၣ်အီၤလံနီၤ. အဝဲသ့ၣ်ညါဝဲဒၣ်တဘျီဃီလၢတၢ်မုၢ်တခိၣ်အံၤ တၢ်အထူၣ်ဖိလၢအဟ့ၣ်ထီၣ်ယၤတၢ်ကဒုလၢယဂီၢ်ဝဲန့ၣ် လီၤမၢ်ကွံာ်ဝဲယဂီၢ်လံနီၤ. တဘျီဃီန့ၣ် အဝဲသးဒိၣ် အဝဲပာ်ဒ့ၣ်ပာ်ကမၣ်တၢ်လၢကစၢ်ယွၤအဖီခိၣ်န့ၣ်လီၤ. အဃိဒီးန့ၣ် ပသ့ၣ်ညါဘၣ်လၢပဝဲပှၤကူပှၤကညီသ့ၣ်တဖၣ် လၢပတၢ်အိၣ်မူ လၢပတၢ်လဲၤအပူၤစ့ၢ်ကီးန့ၣ်နီၤ တဘျီတခီၣ် ပဆိကမိၣ်လၢ တၢ်အကဒုဖိတခါအံၤန့ၣ် ကကဲထီၣ်တၢ်မၤစၢၤလၢပဂီၢ်ထီဘိလီၤ. ပဆိကမိၣ်ဒ်သိးန့ၣ်ကအိၣ်ဝဲလီၤ. ဘၣ်ဆၣ် တၢ်အကဒုဖိလၢပဆိကမိၣ်လၢကကဲထီၣ်တၢ်မၤစၢၤလၢပဂီၢ်ထီဘိလၢအမ့ၢ်ဝဲဒၣ်သ့ၣ်အကဒုဝၣ်အကဒုသ့ၣ်တဖၣ်အံၤ တမ့ၢ်တၢ်ဂၢၢ်တၢ်ကျၢၤလၢပဂီၢ်ဘၣ်နီၤ. လၢတဖျးမဲာ်အတီၢ်ပူၤန့ၣ် လဲၤသဒၣ်ကွံာ်ပှၤဒီးဟးဂူာ်ဟးဂီၤကွံာ်ဝဲဒၣ်သ့ဝဲဒၣ်န့ၣ်လီၤ. ဒီးတၢ်အကဒုခံမံၤတမံၤလၢပကမၤလိသကိးန့ၣ်မ့ၢ်ဝဲဒၣ်ဟံၣ်ဃီအကဒုန့ၣ်လီၤ. ပမ့ၢ်ကွၢ်လၢလံာ် 1 မိၤၡ့အဆၢဒိၣ် 11 အဆၢဖိ 1 တုၤလၢ 9 ဖဲန့ၣ် ပမ့ၢ်ဖးအီၤန့ၣ် ပကထံၣ်ဘၣ်လၢစိၤဆၢကတီၢ်ဖဲန့ၣ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကတိၤဒၣ်အကျိာ်တခါလီၤ. ဒီးအဝဲသ့ၣ်တဲလီၤအသး ဒီးပကဘှီထီၣ်သကိးဝ့ၢ်ဖးဒိၣ် ပကသူၣ်ထီၣ်သကိးတၢၣ်ထီတပျၢၢ် ကတုၤဃီၤဆူမူခိၣ်နီၤ. အဝဲသ့ၣ်အိၣ်ဒီးတၢ်တိာ်ပာ်ဒ်သိးန့ၣ်ဒီး တၢၣ်ပီၣ်လိာ်သကိးအသး ဒီးဖံးသကိးမၤသကိးဝဲဒၣ် ဒီးသူၣ်ထီၣ်သကိးဝဲဒၣ် တၢၣ်ထီဘၤဘ့လါဖးဒိၣ်တပျၢၢ်န့ၣ်လီၤ. ဘၣ်ဆၣ် ကစၢ်ယွၤတဘၣ်န့ၢ်အသးလၢအဝဲသ့ၣ်အတၢ်သူၣ်ထီၣ်လီၤဘီလီၤမုၢ်တပျၢၢ်အံၤအဃိဒီး ကစၢ်ယွၤမၤလီၤမုၢ်ပြံပြါကွံာ်အီၤန့ၣ် လံာ်စီဆှံပာ်ဖျါန့ၢ်ပဝဲသ့ၣ်တဖၣ်န့ၣ်လီၤ. အဃိပဆိကမိၣ်လၢ တၢ်သူၣ်ထီၣ်လၢလီၤပှီၢ်တသ့လၢၤဘၣ်, ဟံၣ်တပျၢၢ်လၢပသူၣ်ထီၣ်အီၤလၢပဆိကမိၣ်လၢဟးဂီၤဝဲဒၣ်တသ့လၢၤဘၣ်, တချုးလၢ ယသံအထံးန့ၣ် ယကအိၣ်လၢယဟံၣ်ဝဲအံၤအပူၤလီၤ. ဘၣ်သ့ၣ်သ့ၣ်န့ၣ် ပကဆိကမိၣ်ဒ်အံၤလီၤ. ဘၣ်ဆၣ် ပဆိကမိၣ်ဒီးပနာ်န့ၢ်အီၤဒီးပပာ်ဂံၢ်ပာ်ဘါအီၤဒီးပအိၣ်ကဒုလၢအပူၤဒီးပဒိးန့ၢ်ဘၣ်တၢ်သးမံ တၢ်သးမုာ် တၢ်သးခု လၢပဟံၣ်အကဒုအဝဲအံၤအပူၤန့ၣ် သ့ၣ်ညါလၢတမ့ၢ်တၢ်လီၤစိၤလၢပဂီၢ်စ့ၢ်ကီးဘၣ်နီၤ. လၢတဖျးမဲာ်အတီၢ်ပူၤစ့ၢ်ကီးန့ၣ် တၢ်အကဒုလၢအမ့ၢ်ဝဲဒၣ်ဟံၣ်ဃီအကဒုဝဲန့ၣ် လီၤမၢ်သဒၣ်ကွံာ်ဝဲဒၣ်ပှၤသ့ဝဲဒၣ်န့ၣ်လီၤ. ဖဲလၢ 2004 အနံၣ်န့ၣ် ယဖျိထီၣ် 2005 ဘၣ်နီၤ ယဖျိထီၣ်လံာ်စီဆှံကၠိဒီး ယက့ၤအိၣ်လၢကစၢၢ်ခိၣ်, ယဆိကမိၣ်ယကက့ၤမၤသကိးတၢ်ဒီးပတၢ်အိၣ်ဖှိၣ်ဒီး ယကက့ၤအိၣ်ဖဲန့ၣ်လီၤ. တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီးန့ၣ်ဒီး လိၣ်ဘၣ်ယၤ. ဘၣ်ဆၣ်သနာ်က့န့ၣ်နီၤ ကစၢ်ယွၤန့ၣ်တဘၣ်အသးဘၣ်. ပဟံၣ် ယဖိသၣ်ခါန့ၣ် ယအိၣ်ဖျဲၣ်ထီၣ်ဘၣ်လၢဟံၣ်ဝၣ်ကိးညါပူၤ ဒီးယဒိၣ်ထီၣ်ဒီးအပၢ်န့ၣ်ဘှီထီၣ်ဝဲဒၣ်ဟံၣ်သ့ၣ် ဖးဒိၣ်ဖိတပျၢၢ်ဘၣ်နီၤ. ဖဲန့ၣ်န့ၣ် ပအိၣ်ဘၣ်လၢအဟံၣ်စှၤလါဖိလီၤ. ဒီးပသဝီန့ၣ်ဘၣ်သုးလီၢ်သုးကျဲ ပသုးတဘျီလံဖဲန့ၣ်ခါ ပဆံးဒံး, ဒီးလီၢ်ခံဖဲလၢ 2006 အနံၣ်စ့ၢ်ကီးန့ၣ်ဒီး ပဘၣ်သုးပလီၢ်လီၤနီၤ. ပဟံၣ်တပျၢၢ်လၢပကဘှီထီၣ်န့ၣ်မ့ၢ် ပလီၤဘှံးလီၤတီၤပဲာ်ပါပသ့ၣ် ပကယီလၢဝါဘၣ်နီၤ လၢအန့ၣ်ခါဘၣ်နီၤ ကါကျဲတူၢ်တၢ်ဒီးလၢပသဝီန့ၣ် ပကဘၣ်ယီၢ်ဝဲဒၣ်ထးဝါန့ၣ် တနံၤကျဲညါဘၣ်နီၤ ပဘၣ်ယီၢ်ပသ့ၣ် ပဆံးစိၤဒီး ဖဲန့ၣ်ခါ ပယီၢ်န့ၢ်လီၤခံဘ့ၣ်ဖိခံဘ့ၣ်ဖိ ပဘၣ်ထီၣ်ကစၢၢ်လီၢ်ကလိကူထံကျိဒ်သိးဟံၣ်တပျၢၢ်ကဝံၤထီၣ်အဂီၢ်, ဒီးပဆိကမိၣ်ဟံၣ်တပျၢၢ်ဝံၤလံ ပဘှီထီၣ်လံ ပကအိၣ်ဘၣ်လီၤ မုာ်မုာ်ခုၣ်ခုၣ်လီၤ. ဘၣ်ဆၣ်သနာ်က့ ပဟံၣ်လၢပဆိကမိၣ်လၢပကအိၣ်ဘၣ်လၢအပူၤတပျၢၢ်န့ၣ်နီၤ ပတအိၣ်ဘၣ်အီၤဘၣ်နီၤ ပဘၣ်သုးလီၢ်သုးကျဲ ပဘၣ်ပာ်တ့ၢ်ကွံာ်အီၤန့ၣ်လီၤ. အဃိဒီးပဘၣ်သ့ၣ်ညါလၢဟံၣ်ဃီအကဒုလၢ ပဆိကမိၣ်လၢကဟ့ၣ်ပှၤတၢ်ဘံၣ်တၢ်ဘၢထီဘိအဝဲအံၤစ့ၢ်ကီးန့ၣ်နီၤ တမ့ၢ်တၢ်ဂၢၢ်တၢ်ကျၢၤလၢပဂီၢ်ဘၣ်န့ၣ် မ့ၢ်တၢ်တမံၤလၢပကဘၣ်ပာ်သူၣ်ပာ်သးန့ၣ်လီၤ. လၢ 2 ကရံၣ်သူး အဆၢဒိၣ် 5 အဆၢဖိ 1 တုၤလၢ 2 န့ၣ်တဲဝဲဒၣ်, အဂ့ၢ်ဒ်အံၤ, ပဟံၣ်ဘၣ်ဃးဒီးဟီၣ်ခိၣ်ပဒဲအံၤန့ၣ် မ့ၢ်လီၤပှီၢ်ကွံာ်ဒီး ပအိၣ်ဒီးပဟံၣ်လၢအဘၣ်ဃးဒီးယွၤ လၢတၢ်တမၤဘၣ်လၢပစုဘၣ် အိၣ်ဝဲလီၤထူလီၤယိာ်လၢမူခိၣ်လီၤ. ပနီၢ်ခိအဝဲအံၤန့ၣ် ဘၣ်တၢ်ဒိလီၤစ့ၢ်ကီးဝဲဒၣ် ဒဲတမံၤလီၤဘၣ်နီၤ. ဒဲအဝဲအံၤစ့ၢ်ကီးန့ၣ် မုၢ်တနံၤန့ၣ် ကလီၤပှီၢ်ကွံာ်ဝဲဒၣ် သပှၢ်ကတၢၢ်လီၤ. ပနီၢ်ခိဝဲအံၤန့ၣ် တအိၣ်ဝဲဒၣ် လီၤထူလီၤယိာ်ဘၣ်နီၤ. တၢ်လၢကအိၣ်လီၤထူလီၤယိာ်တခီန့ၣ်နီၤ မ့ၢ်ဒၣ်တၢ်လၢမူခိၣ်တခီန့ၣ်လီၤ. ဒီးတၢ်ကဒုသၢမံၤတမံၤလၢပကမၤလိသကိးလၢဟါဒီးတီၢ်နၣ်ရံၣ်ခဲအံၤန့ၣ် မ့ၢ်ဝဲဒၣ် မိၢ်ပၢ်အကဒုန့ၣ်လီၤ. တၢ်ကဒုအဂ့ၤကတၢၢ်လၢပဝဲဖိလံၤသ့ၣ်တဖၣ် ပကဘၣ်အိၣ်ကဒုအဂ့ၤကတၢၢ်န့ၣ် မ့ၢ်ဒၣ်မိၢ်ပၢ်အကဒုလီၤ. ပလဲၤဘါယွၤလၢပသရၣ်မုၣ်မုၢ်ဒါအဟံၣ်တဘျီန့ၣ် ပသရၣ်ဒိၣ်အဝဲဆှၢတၢ်ဘါဒီးတဲဝဲဒၣ်, သးပၢ်န့ၣ်အိၣ်တဆူၣ်ဘၣ် ဖဲန့ၣ်အခါန့ၣ် သရၣ်ဒိၣ်န့ၣ်ဂၤတဲသးအိၣ်ဃုတီၢ် နီၢ်သးပၢ်ထုကဖၣ်တကလုာ်နီၤ သးပၢ်မ့ၢ်တသံဒံးတဂ့ၤ, သးပၢ်မ့ၢ်သံန့ၣ် ပှၤကနီၤဟးထီၣ်ကွံာ်သးလၢတၢ်အိၣ်ဖှိၣ်အဟံၣ်ဘၣ်ဖုး, သးကဘၣ်စံၣ်လီၤသးဝဲသ့ၣ်သးဒီပုၢ်ဝဲၢ်သးဒီဖိမိၢ် သးဆိကမိၣ်ဒ်န့ၣ် သးဝဲသ့ၣ်သးဘၣ်ကိၢ်ဘၣ်ဂီၤလၢသးပၢ်န့ၣ် မ့ၢ်တအိၣ်လၢၤန့ၣ် ကကဲထီၣ်တၢ်ကီတၢ်ခဲလၢသးဂီၢ် ဘၣ်ဆၣ်သနာ်က့န့ၣ် ပဃ့ဘါထုကဖၣ်လၢပမိၢ်ပပၢ်သ့ၣ်တဖၣ်န့ၣ် ကအိၣ်ဒီးပှၤလီၤထူလီၤယိာ်တသ့ဝဲဒၣ်ဘၣ်နီၤ. တၢ်ကဒုလၢပနာ်န့ၢ်အီၤ ပပာ်ဂံၢ်ပာ်ဘါအီၤလၢကအိၣ်ဒီးပှၤထီဘိ လၢအမ့ၢ်ဝဲဒၣ်မိၢ်ပၢ်အကဒုဝဲအံၤန့ၣ် လီၤစိၤအိၣ်ဒီးပှၤတသ့ဝဲဒၣ်ဘၣ်နီၤ. ပမ့ၢ်ကွၢ်စီၤယိၤသးန့ၣ် အဝဲအိၣ်ဘၣ်ဝဲဒၣ်လၢအပပၢ်အတၢ်အဲၣ်အကဒုဖီလာ်, နီၢ်ဒိၣ်ထီၣ်ဘၣ်ဝဲဒၣ်လၢအပၢ်အတၢ်အဲၣ်အီၤဖးဒိၣ်အပူၤလီၤ. ဘၣ်သ့ၣ်သ့ၣ်န့ၣ် အဝဲက့ၤဒိးအိၣ်ဝဲဒၣ်လၢအပၢ်အဂီၢ်ထံးလီၤ. ကဆၢဒိးန့ၢ်ဘၣ်ဝဲအပၢ်တၢ်အဲၣ်လီၤ. ဘၣ်ဆၣ်ကစၢ်ယွၤန့ၣ် ကတဲာ်ကတီၤကဒီးတၢ်လၢအဂီၢ် အဝဲဘၣ်ဟးထီၣ်ကွံာ်ဝဲဒၣ်လၢ အပၢ်အတၢ်အဲၣ်အကဒုဖီလာ် ဘၣ်အိၣ်ယံၤကွံာ်ဝဲဒၣ်ဒီးအပၢ်န့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. ကဆၢဒိးန့ၢ်ဘၣ်ဝဲအပၢ်တၢ်အဲၣ်, အပၢ်လၢဟီၣ်ခိၣ်တဂၤအံၤအတၢ်အဲၣ်လီၤ. ဘၣ်ဆၣ်သနာ်က့န့ၣ် အဝဲဘၣ်အိၣ်လီၤဖးဒီးအပၢ်, ဘၣ်အိၣ်ယံၤဝဲဒၣ်ဒီးအပၢ်န့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. ဒ်န့ၣ်အသိးလီၤ ပမ့ၢ်ကွၢ် စီၤလူးအလံၤခွါလၢအမ့ၢ်ဝဲဒၣ်စီၤမဖံးဘိၡ့ဘၣ်နီၤ, အဝဲန့ၣ်အခီၣ်တဂ့ၤဘၣ် ခီဖျိလၢအနီၢ်ခိက့ၢ်ဂီၤတဂ့ၤအဃိသတးန့ၣ် ဘၣ်သ့ၣ်သ့ၣ်န့ၣ် အဝဲက့ၤဒိးဒိၣ်ထီၣ်ဝဲဒၣ်လၢအမိၢ်မိၢ်ပၢ်ပၢ်ဖံဖံဖုဖုသ့ၣ်တဖၣ် အတၢ်ကဟုကယာ်အဖီလာ်လီၤ. ဘၣ်ဆၣ်သနာ်က့န့ၣ် တၢ်ခွဲးတၢ်ယာ်တဒိးန့ၢ်ဘၣ်ဝဲဒၣ်လၢ အဝဲကဘၣ်ဒိၣ်ထီၣ်ဝဲဒၣ်လၢအမိၢ်အပၢ်သ့ၣ်တဖၣ်အတၢ်အဲၣ်အကဒုအဖီလာ်န့ၣ်ဘၣ်နီၤ. အဝဲဘၣ်ဒိၣ်ထီၣ်ဝဲဒၣ်လၢ စီၤပၤဒၤဝံးအနီပူၤ ဘၣ်အိၣ်ဒီးပှၤဂုၤပှၤဂၤသ့ၣ်တဖၣ် တဒိးန့ၢ်ဘၣ်ဝဲဒၣ်မိၢ်ပၢ်အတၢ်အဲၣ်ဘၣ်နီၤ. အဃိဒီးပဝဲသ့ၣ်တဖၣ်အါစုအါဘျီန့ၣ် ပဆိကမိၣ်လၢ ပမိၢ်ပပၢ်သ့ၣ်တဖၣ်န့ၣ် ကအိၣ်မူဒီးပှၤလီၤစိၤ, ယအိၣ်ခံတီၤသၢတီၤခါစိၤ ယမ့ၢ်မံမုၢ်နၤခီစိၤ ယဆိကမိၣ်လီၤ. ယပၢ်မိၢ်ဘၣ်မၤပသ့တၢ်လၢကစၢၢ်ခိၣ်ပပဲာ်ပပၢ်, ဘၣ်အိၣ်ယံၤဒီးပှၤထီဘိ, တအိၣ်ဘူးဒီးပှၤဘၣ်, ပထီၣ်ကၠိတိၤလၢအဝဲဘၣ်ဆှၢန့ၢ်ပှၤတဘျီဘၣ်တဘျီ. ယပၢ်မ့ၢ်သံမိၢ် မတၤကလုၢ်ဒိအီၤပှၤလဲၣ်, ဖဲန့ၣ်န့ၣ် ယမံတန့ၢ်ဘၣ်. ယမိၢ်အီၤန့ၣ် ဒုးအီဝဲယပုၢ်အနုၢ် ယဂဲၤဆၢထၢၣ်တဲအမိၢ်, အပၢ်မ့ၢ်သံမိၢ် မတၤကလုၢ်ဒိအီၤပှၤလဲၣ်. ယမိၢ်သးထီၣ်ယၤနၤ, နပၢ်အိၣ်လၢကစၢၢ်ခိၣ်ဘၣ်မၤရၤပဲာ်ပဲာ်ပၢ်ပၢ်, နဆၢသံနပၢ်နၤဒီးတဲယၤ နပၢ်မ့ၢ်သံခဲကနံၣ် နဝၤအိၣ်လံ နဝၤကလုၢ်ဒိအီၤနၤဒီး အဝဲတဲပှၤဒ်သိး ပှၤကညီအကျိာ် သပဖိသၣ်ပနၢ်ပၢၢ်ကသ့လီၤဘၣ်နီၤ. နီၢ်နီၢ်တခီဖဲန့ၣ်အဆၢကတီၢ်န့ၣ်ဘၣ်နီၤ, အဝဲမ့ၢ်တဲပျဲပှၤဖိမုၣ်, ကစၢ်ယွၤန့ၣ်ဒ်အံၤလီၤ, နပၢ်ပၢ်မ့ၢ်တအိၣ်လၢၤနာ်က့န့ၣ် ကစၢ်ယွၤ, ဒီးဖဲန့ၣ်အဆၢလဲၤဖးဖီမုၢ်တကွၢ်မုၢ် အဝဲလဲၤအဲၣ်ဒိးမံအဲၣ်ယ့ပျဲလဲၤကပာ်စရီ အဝဲဃါလီၤယၤ. ဘၣ်ဆၣ်န့ၣ်မ့ၢ် ယတသးမံဘၣ်, ယသံကွၢ်အမြဲလီၤဘၣ်ဆၣ်, ပသးတယုၢ်ဘၣ်ပပၢ်ဘၣ်နီၤ, ပတဒိးန့ၢ်ဘၣ်ပပၢ်အတၢ်အဲၣ်လၢကအိၣ်ဘူးဒီးပှၤဘၣ်ဘၣ်နီၤ. ဒီး ပပၢ်န့ၣ်ဘၣ်မၤတၢ်ပဲာ်ပၢ်စီ ယဆိကမိၣ် ယပၢ်တဂၤမ့ၢ်တအိၣ်လၢၤ မတၤကလုၢ်ဒိအီၤပှၤလဲၣ်. ပဘၣ်ယိၣ်ဘၣ်ဘီ ပဘၣ်ကိၢ်ဘၣ်ဂီၤ, ဘၣ်ဆၣ်သနာ်က့န့ၣ်နီၤ ပဘၣ်သ့ၣ်ညါလၢပမိၢ်ပပၢ်လၢပအဲၣ်ပသ့အီၤ လၢအအဲၣ်ပသ့ပှၤသ့ၣ်တဖၣ်စ့ၢ်ကီးန့ၣ်နီၤ လီၤထူလီၤယိာ်န့ၣ် အိၣ်ဒီးပှၤတသ့ဝဲဒၣ်ဘၣ်. တၢ်ကဒုအဝဲအံၤန့ၣ် တမ့ၢ်တၢ်ကဒုအဂၢၢ်အကျၢၤ, တၢ်ကဒုလၢကဟ့ၣ်ပှၤတၢ်သးခု တၢ်သးမံ တၢ်သးမုာ်လီၤထူလီၤယိာ်ဘၣ်နီၤ. လံာ်ထါစံးထီၣ်ပတြၢၤ 27 အဆၢဖိ 10 တဲဝဲဒၣ်, တုၤယမိၢ်ဒီးယပၢ်လဲၤသဒၣ်ယၤဒီး ယွၤကဟံးန့ၢ်ထီၣ်ယၤလီၤ. ပဘၣ်သ့ၣ်ညါလၢတၢ်ကဒုလၢအမ့ၢ်ပမိၢ်ပပၢ်အတၢ်ကဒုဝဲအံၤ မ့ၢ်လဲၤသဒၣ်ကွံာ်ပှၤဘၣ်ဆၣ်သနာ်က့န့ၣ်နီၤ ကစၢ်ယွၤဒုန့ၣ်ဒီး အဝဲတလဲၤသဒၣ်ပှၤဘၣ်န့ၣ် အဝဲအၢၣ်လီၤတ့ၢ်တၢ်ဒီးပှၤလၢလၢပှဲၤပှဲၤန့ၣ်လီၤ. ဒီးတၢ်ကဒုလၢခံကတၢၢ်တခါ လၢပကမၤလိသကိးအီၤဒုန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ကဒုလၢအဂ့ၤကတၢၢ်, ဒီးတၢ်ကဒုလၢအဂၢၢ်ဝဲကျၢၤဝဲ လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. တၢ်ကဒုအဝဲအံၤဒုန့ၣ်မ့ၢ်ဒၣ် ကစၢ်ယွၤအကဒုန့ၣ်လီၤ. မ့ၢ်ကပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲ လံာ်ထါစံးထီၣ်ပတြၢၤ 91 အဆၢဖိ 1, 2 န့ၣ်တဲဒၣ်နီၤ, ပှၤလၢအအိၣ်ဝဲဆိးဝဲလၢတၢ်ထီကတၢၢ်တဂၤအလီၢ်တဒၢန့ၣ် အိၣ်ဝဲလၢတၢ်သ့တၢ်လၢာ်အကဒုပူၤလီၤ. ထါစံးထီၣ်ပတြၢၤ 121 အဆၢဖိ 5, 6 န့ၣ်တဲဝဲဒၣ်, ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးလါန့ၣ်လၢမုၢ်လၢ်ဘၣ်. ဒီပုၢ်ဝဲၢ်လၢတၢ်အဲၣ်အီၤကိးဒံနီၢ်ဂၤဒဲးသ့ၣ်ဧၢ, ပမ့မ့ၢ်ပှၤသ့ၣ်တဖၣ်လၢအအိၣ်လၢကစၢ်ယွၤအတကူးပူၤ, ကစၢ်ယွၤအကဒုပူၤသၢဖျၢၣ်န့ၣ်ဒီး ကစၢ်ယွၤအဝဲအၢၣ်လီၤတ့ၢ်တၢ်ဒီးပှၤ လၢလၢပှဲၤပှဲၤလၢ အဝဲကမၤတၢ်လၢပဂီၢ်အဂ့ၤကတၢၢ်န့ၣ်လီၤ. ပဝဲသ့ၣ်တဖၣ်န့ၣ် အါစုအါဘျီလၢပတၢ်လဲၤအပူၤ ဒ်ပမ့ၢ်ဟီၣ်ခိၣ်ဖိအသိးန့ၣ် တၢ်ကွၢ်ဆၢၣ်မဲာ်ဟဲဘၣ်ပှၤတုၤဒၣ်လဲာ်တဘျီဘျီန့ၣ် ယဲလၢတဘျီတခီၣ်ဘၣ်ဒီး ယဆိကမိၣ်အ့ တအဲၣ်ဒိးမၤလၢကစၢ်ယွၤတၢ်မၤလၢၤဘၣ်, ယတၢ်မၤဒုတမ့ၢ်အဒိၣ်အမုၢ်ဘၣ်. ဘၣ်ဆၣ်သနာ်က့န့ၣ် ယကမၤဂီၤန့ၣ် ယဂံၢ်ယဘါတအိၣ်လၢၤဘၣ်ဘၣ်နီၤ. ယဟံၣ်ဖိဃီဖိတၢ်ကွၢ်ဆၢၣ်မဲာ်တဘျီတခီၣ်ခီဖျိလၢ ယပုၢ်တဂၤအတၢ်အိၣ်မူဘၣ်နီၤ. တဘျီခီန့ၣ် ယသးလီၤဘှံးလီၤဘှါ တဘျီခီန့ၣ် ယတအဲၣ်ဒိးမၤလၢၤဘၣ်, ယသးဟးဂီၤကွံာ်လၢကစၢ်ယွၤအပူၤ ဒ်သိးန့ၣ်သ့ၣ်တဖၣ်အိၣ်. ဒီးတဘျီဘျီန့ၣ် ပဝဲသ့ၣ်တဖၣ်စ့ၢ်ကီး ခီဖျိလၢ တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဆီၣ်သနံး တၢ်လဲၤခီဖျိ တၢ်ကွၢ်ဆၢၣ်မဲာ်လၢအမ့ၢ်ဝဲဒၣ် တၢ်ကိၢ်ဆါသ့ၣ်တဖၣ်အံၤ ဟဲဘၣ်ပှၤတုၤဒၣ်လဲာ်လၢ ပဟးဃုတၢ်ကဒုအလီၢ် လၢကဟ့ၣ်ထီၣ်ပှၤတၢ်ဘံၣ်တၢ်ဘၢ တစိၢ်တလီၢ်သ့ၣ်တဖၣ်လၢပတၢ်အိၣ်မူပူၤန့ၣ် ကအိၣ်ဝဲဒၣ်သ့သ့လီၤ. ဒီပုၢ်ဝဲၢ်လၢတၢ်အဲၣ်အီၤကိးဒံနီၢ်ဂၤဒဲးသ့ၣ်ဧၢ, တၢ်ကဒုအဂုၤအဂၤ တမ့ၢ်တၢ်ကဒုလၢကဟ့ၣ်ပှၤတၢ်ကဒုလီၤစိၤဘၣ်. တၢ်ကဒုလၢကအိၣ်ဒီးပှၤလီၤစိၤ, တၢ်ကဒုလၢအမၤဘံၣ်မၤဘၢပှၤကတၢၢ်ဒုန့ၣ်ဒီး မ့ၢ်ဒၣ်ကစၢ်ယွၤအကဒုန့ၣ်လီၤ. အဂ့ၢ်ဒ်လဲၣ် ကစၢ်ယွၤန့ၣ် မ့ၢ်ဝဲဒၣ်တၢ်အဲၣ်တၢ်ကွံကစၢ်လီၤ. တုၤမ့ၢ်ပတဲလၢတၢ်အဲၣ်တၢ်ကွံကစၢ်တဘျီန့ၣ် ပှၤတဂၤလၢပအဲၣ်အီၤန့ၣ် တၢ်လၢအအိၣ်ဒီးပှၤန့ၣ် ပဟ့ၣ်အီၤကဲလီၤ. ပတူၢ်ဆါခီၣ်ဆါပသးလၢအဝဲအဂီၢ်န့ၣ် ကဲဝဲဒၣ်လီၤ. ကစၢ်ယွၤခီဖျိလၢအဝဲအဲၣ်ပှၤဒိၣ်မး, ပတလီၤအဲၣ်လီၤကွံနီတဂၤဘၣ်. ဘၣ်မနုၤလဲၣ် ပမ့ၢ်ပှၤတၢ်ဒဲးဘးဖိသ့ၣ်တဖၣ်လီၤ. ပဝဲတနီၤနီၤ ပကဆိကမိၣ်လီၤပသး, ပတဟးအဲၣ်ဘၢတၢ်ဘၣ်, ပတဃုာ်တၢ်ဘၣ်, ပတမၤသံတၢ်ဘၣ်, ပတမၤတၢ်ဒဲးဘးဒိၣ်ဒိၣ်မုၢ်မုၢ်ဘၣ်, ပကဆိကမိၣ်န့ၣ်လီၤ. အဃိသတးန့ၣ် ပတမ့ၢ်ပှၤတၢ်ဒဲးဘးဖိဘၣ်, ဘၣ်သ့ၣ်သ့ၣ်ပဆိကမိၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်ဂ့ၢ်လၢ ပထံၣ်လၢပမဲာ်လၢကြၢးလၢပကဘၣ်မၤလၢပတမၤဝဲန့ၣ်န့ၣ် မ့ၢ်ဝဲဒၣ်တၢ်ဒဲးဘးစ့ၢ်ကီးလီၤ. တၢ်သူးဆၢသူးကတီၢ်စ့ၢ်ကီးန့ၣ် မ့ၢ်ဒၣ်တၢ်ဒဲးဘးတမံၤလီၤ. အဝဲန့ၣ်ပကဘၣ်သ့ၣ်ညါလၢ တၢ်ဒဲးဘးလၢပမၤအီၤညီသ့ၣ်တဖၣ်န့ၣ် ပမၤအီၤကိးနံၤဒဲးလၢပတၢ်အိၣ်မူပူၤသး ပမ့ၢ်ပှၤတၢ်ဒဲးဘးဖိလီၤ. ပတလီၤအဲၣ်လီၤကွံ ပတဂ့ၤတဝါဘၣ်ဆၣ်သနာ်က့န့ၣ် ကစၢ်ယွၤလၢအမ့ၢ်ဝဲဒၣ်တၢ်အဲၣ်တၢ်ကွံအပၢ်ဝဲန့ၣ် အဝဲအဲၣ်ပှၤတုၤဒၣ်လဲာ်လၢ အဖိခွါကစၢ်ခရံာ်သးဘိန့ၣ် ဟ့ၣ်လီၤဝဲဒၣ်လၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. အဃိဒီးပသ့ၣ်ညါဘၣ်လၢကစၢ်ယွၤလၢပဘါအီၤတၢ်န့ၣ် မ့ၢ်ဝဲဒၣ်တၢ်အဲၣ်တၢ်ကွံကစၢ်အဃိသတး အဝဲသ့ၣ်သးကညီၤတၢ်သ့လီၤ. ဖဲလၢပလိၣ်တၢ်တဘျီလၢ်လၢ်န့ၣ် အဝဲအိၣ်ကတဲာ်ကတီၤသးလၢ အဝဲကမၤစၢၤပှၤ. ဒ်န့ၣ်အသိး ဖဲလၢပအိၣ်လၢတၢ်စၢဃာ်အပူၤ ပဆိကမိၣ်လီၤပသးလၢပမ့ၢ်ပှၤတၢ်ဒဲးဘးဖိတဂၤလံ, မတၤမးပျၢ်ကွံာ်ပတၢ်ကမၣ်တသ့လၢၤဘၣ်, ပဟံၣ်ဖိဃီဖိပျၢ်ပှၤတသ့လၢၤဘၣ်, ပတၢ်အိၣ်ဖှိၣ်ပျၢ်ပှၤတသ့လၢၤဘၣ်, ပတၢ်ဒဲးဘးမ့ၢ်တၢ်ဒဲးဘးလၢအဒိၣ်အဆၢကတီၢ်န့ၣ် သ့ၣ်ညါလၢ ကစၢ်ယွၤန့ၣ် အဝဲပျၢ်ပတၢ်ကမၣ်ထီဘိလီၤ. ဒီးဖဲလၢပဆိကမိၣ်ထီၣ်လၢ ယၤတဂၤအံၤန့ၣ်မ့ၢ် ယတၢ်ဒဲးဘးတခါအံၤန့ၣ် မတၤတဂၤမးအုၣ်က့ၤခီၣ်က့ၤယၤတသ့လၢၤဘၣ် အဆၢကတီၢ်န့ၣ် သ့ၣ်နီၣ်ထီၣ်က့ၤ ပခိၣ်သးဘိယ့ၣ်ၡူးခရံာ် အဝဲဟဲလီၤ ဒီးပှ့ၤက့ၤပှၤ ဒီးအုၣ်က့ၤခီၣ်က့ၤလံပှၤလၢပတၢ်ဒဲးဘးသ့ၣ်တဖၣ်အပူၤလံနီၤ. အဃိသတးဒီးအလီၢ်အိၣ်ဝဲဒၣ်ထဲတမံၤန့ၣ် ပဝဲသ့ၣ်တဖၣ်န့ၣ် ပကအိၣ်သကိးလၢ ကစၢ်ယွၤအတကူပူၤ လၢကစၢ်ယွၤအကဒုပူၤ ဒ်သိးပကဒိးန့ၢ်ဘၣ်သးအတၢ်သူၣ်ခုသးခု, သးအတၢ်သူၣ်မံသးမုာ်, သးအတၢ်ဂၢၢ်တၢ်ကျၢၤ, သးအတၢ်ဘံၣ်တၢ်ဘၢ လၢအဟဲလၢကစၢ်ယွၤအအိၣ်န့ၣ် ပကဒိးန့ၢ်ဘၣ်သပှၢ်ကတၢၢ်လီၤ. ဘၣ်ဆၣ် ပကဒိးန့ၢ်ဘၣ်အီၤထဲလၢ ပအိၣ်လၢအဝဲအကဒုပူၤန့ၣ်လီၤ. ပမ့ၢ်တအိၣ်လၢအဝဲအကဒုပူၤဒ်န့ၣ်ဒီး တၢ်သ့ၣ်တဖၣ်အံၤဒုန့ၣ် မၤဂၢၢ်မၤကျၢၤပှၤတသ့ဘၣ်, မၤကဒုပှၤ မၤဘံၣ်မၤဘၢပှၤတသ့ဘၣ်နီၤ. အလီၢ်အိၣ်ဝဲဒၣ်လၢပကဘၣ်မ့ၢ်ကစၢ်ယွၤဖိမုၣ်ဖိခွါသ့ၣ်တဖၣ်လၢ အိၣ်လၢကစၢ်ယွၤအကဒုပူၤန့ၣ်လီၤ. တၢ်ဂ့ၢ်ကီအိၣ်ထီၣ်ဝဲဒၣ်လၢပဟံၣ်ဖိဃီဖိ တၢ်တဘၣ်လီၢ်ဘၣ်စး ခီဖျိလၢကျိၣ်စ့တၢ်ကီတၢ်ခဲအဃိ အမုၢ်မဆါတနံၤညါအံၤ ပနၢ်ဟူဘၣ်အါတက့ၢ်န့ၣ် ပဒီပုၢ်ဝဲၢ်ပတံၤဖိသကိးဖိသ့ၣ်တဖၣ်န့ၣ် အိၣ်ဒီးဒ့ၣ်ကမၣ်အါအါဂီၢ်ဂီၢ်သ့ၣ်တဖၣ် ပမၤစၢၤလီၤပသးတသ့ဘၣ်, ပမၤစၢၤလီၤပသးတဘၣ်ဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤလၢအသ့တၢ်လၢာ်တဂၤန့ၣ် ထီဘိန့ၣ် အဝဲမၤစၢၤပတၢ်ကီတၢ်ခဲလီၤ. ပမ့ၢ်ကွၢ်လၢလံာ်စီဆှံပူၤ မုၣ်ကမဲတဂၤလၢအဝၤပာ်တ့ၢ်ပသဲးန့ၢ်အီၤဒ့ၣ်ကမၣ်အါအါဂီၢ်ဂီၢ်န့ၣ် ကလီၤတူာ်ဝဲတမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့န့ၣ် အဝဲအဆိကတၢၢ်န့ၣ် အဝဲလဲၤဃ့ၢ်ဝဲဒၣ်ဆူကစၢ်ယွၤအခ့တီပှၤလိၣ်လၢအမ့ၢ်ဝဲဒၣ်ဝံအကဒုဖီလာ်အဃိသတးဒီးန့ၣ် အဝဲဒိးန့ၢ်ဘၣ်က့ၤဝဲဒၣ်တၢ်ဆိၣ်ဂ့ၤ ခီဖျိလၢ တၢ်ကိၢ်ဆါလၢအမ့ၢ်ဝဲဒၣ်ဒ့ၣ်ကမၣ်အဝဲအံၤန့ၣ် ထူၣ်ဖျဲးထီၣ်ကွံာ်ဝဲဒၣ်လၢ အဝဲအဂီၢ် ဒိးန့ၢ်ဘၣ်က့ၤဝဲဒၣ်သးအတၢ်မုာ်တၢ်ခုၣ် သးအတၢ်ဃူတၢ်ဖိးန့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. အဃိဒီးတနံၤညါအံၤန့ၣ် ပဝဲကစၢ်ယွၤဖိမုၣ်ဖိခွါကိးဒံနီၢ်ဂၤဒဲးန့ၣ် မ့ၢ်ပအိၣ်လၢတၢ်ကွၢ်ဆၢၣ်မဲာ်ဒ်သိး သ့ၣ်တဖၣ်အပူၤလံလဲၣ်နီၤ. မ့ၢ်ပအိၣ်လၢတၢ်ကိၢ်ဆါဘၣ်ပှၤဒ်လဲၣ်တကလုာ်အပူၤလံလဲၣ်နီၤ. ကစၢ်ယွၤကွၢ်လီၤပဝဲသ့ၣ်တဖၣ်ဒီးစံးဘၣ်ပဝဲသ့ၣ်တဖၣ်လၢ ဖိမုၣ်ဧၢ, ဖိခွါဧၢ, မ့ၢ်ယၤလီၤ, ပျံၤတၢ်တဂ့ၤနီၤ. ကစၢ်ယွၤအိၣ်ကတဲာ်ကတီၤသးထီဘိလၢ အဝဲကမၤဘံၣ်မၤဘၢပှၤ, ကဆိၣ်ဂ့ၤပှၤ, ကဟ့ၣ်ပှၤသးအတၢ်သူၣ်ခုသးခု, သးအတၢ်သူၣ်မံသးမုာ်လီၤနီၤ. ထဲတမံၤန့ၣ် အဲၣ်ဒိးဝဲဒၣ်လၢပကဟဲက့ၤသကိးလၢအဝဲအတကူပူၤ, ပကဟဲက့ၤအိၣ်လၢအဝဲအကဒုပူၤ, ဒ်သိးအဝဲကဆိၣ်ဂ့ၤပှၤအဂီၢ်န့ၣ်လီၤ. အဃိဒီးတဟါညါအံၤန့ၣ်နီၤ ပမၤလိသကိးတၢ်ကဒုဖိဒုအိၣ်ဝဲဒၣ်လွံၢ်မံၤလီၤ. သ့ၣ်ကဒုဝၣ်ကဒုသ့ၣ်တဖၣ်မ့ၢ်ဂ့ၤ, ဟံၣ်ဃီအကဒုသ့ၣ်တဖၣ်မ့ၢ်ဂ့ၤ, ပမိၢ်ပပၢ်အကဒုသ့ၣ်တဖၣ်န့ၣ်နီၤ တမ့ၢ်တၢ်ကဒုလၢကအိၣ်ဂၢၢ်ကျၢၤလီၤထူလီၤယိာ်လၢပဂီၢ် လၢကဟ့ၣ်ထီၣ်ပှၤတၢ်သးမံတၢ်သးမုာ်တၢ်သးခုဘၣ်. ဘၣ်ဆၣ်သနာ်က့န့ၣ်နီၤ ကစၢ်ယွၤအကဒုန့ၣ် မ့ၢ်တၢ်ကဒုအဂ့ၤကတၢၢ်လၢပဂီၢ်, မ့ၢ်တၢ်ကဒုလၢအဂၢၢ်အကျၢၤဝဲဒၣ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လီၤ. အဃိဒီးတနံၤညါအံၤန့ၣ်နီၤ မ့ၢ်ပအိၣ်လၢတၢ်ကွၢ်ဆၢၣ်မဲာ်ဒ်သိးသ့ၣ်တဖၣ်အပူၤလံလဲၣ်နီၤ. ပကဟဲက့ၤသကိးလၢကစၢ်ယွၤအတကူပူၤ, ကစၢ်ယွၤကမၤထူၣ်ဖျဲးကွံာ်ပှၤလၢ တၢ်ကိၢ်ဆါလၢအမ့ၢ်ဝဲဒၣ် တၢ်ကီတၢ်ခဲအကလုာ်ကလုာ်သ့ၣ်တဖၣ်အံၤအပူၤဒီး ပကအိၣ်က့ၤဒီးသးအတၢ်ဃူတၢ်ဖိး, သးအတၢ်မုာ်အလၢအပှဲၤန့ၣ်လီၤ. သးအတၢ်သူၣ်မံသးမုာ်အလၢအပှဲၤန့ၣ်လီၤ. အဃိဒီးမ်ပဝဲကိးဒံနီၢ်ဂၤဒဲး ပကဟဲက့ၤသကိးလၢ ကစၢ်ယွၤအကဒုပူၤတက့ၢ်. ကစၢ်ယွၤစံးဘၣ်ပဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဖိမုၣ်ဧၢ, ဖိခွါဧၢနီၤ, ပျံၤတၢ်တဂ့ၤနီၤ. ပမ့ၢ်ဟဲက့ၤအိၣ်လၢအဝဲအကဒုပူၤန့ၣ် ပတပျံၤဘၣ်တၢ်ဘၣ်. အဂ့ၢ်ဒ်လဲၣ် အဝဲအိၣ်ဒီးပှၤထီဘိလီၤ. တမံခ့ဘၣ်. လၢမုၢ်ဆါဂ့ၤလၢမုၢ်နၤဂ့ၤန့ၣ် အဝဲကကွၢ်ပှၤ, ကအံးလီၤ, ကကွၢ်လီၤပှၤသပှၢ်ကတၢၢ်န့ၣ်လီၤ. ပကဟဲက့ၤသကိးလၢ ကစၢ်ယွၤအကဒုပူၤကိးဒံနီၢ်ဂၤဒဲးန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး. ပစံးဘျုးဘၣ်က့ၤ ပသရၣ်မုၣ်ဒိၣ်မးလၢဟ့ၣ်ခီဟ့ၣ်နီၤဒီးဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ယွၤကလုၢ်ကထါလၢ တၢ်အကဒုသ့ၣ်တဖၣ် လၢပဝဲယွၤအပှၤဂီၢ်မုၢ်သ့ၣ်တဖၣ်အဂီၢ်, ဒီးယနာ်သပှၢ်တၢၢ်လၢ ကကဲထီၣ်သးအတၢ်ဂံၢ်တၢ်ဘါ ဒီးတၢ်အိၣ်မူခိၣ်တဃာ်လၢပတၢ်လဲၤဆူညါအပူၤန့ၣ်လီၤ. အဃိသတးဒီး စံးဘျုးဘၣ်က့ၤ ပသရၣ်မုၣ်ဒိၣ်မးလၢအဝဲဟ့ၣ်ဂံၢ်ဟ့ၣ်ဘါ ဒီးဒုးသ့ၣ်နီၣ်ထီၣ်က့ၤပှၤလၢဟါဒီကတီၢ်နၣ်ရံၣ်န့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပကလဲၤဆူတၢ်ထၢဖှိၣ်ဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်အမုာ်ဖိလၢပဖိခွါစီၤယဲလိာ်ထူ ဒီးအသကိးဖိသ့ၣ်တဖၣ်န့ၣ်လီၤ. ဒီးတၢ်အဆိကတၢၢ်ဒုန့ၣ် ပကလုၢ်ထီၣ်ပတၢ်မၤဘူၣ် လၢပရီတၢ်အဲၣ်တၢ်သးကညီၤပၢ်သးစီဆှံယွၤပကစၢ်ဧၢ, စံးဘျုးစံးဘျုးဖှိၣ်ဒိၣ်မးန့ၣ်လီၤ. လၢပတၢ်အိၣ်မူပူၤ ကစၢ်ယွၤစိာ်ဆၢခီဖျိပှၤ, ကစၢ်ယွၤလုၢ်အီၣ်လုၢ်အီပှၤ, ဒီးကစၢ်ယွၤဟ့ၣ်ပှၤ ဟီၣ်ခိၣ်အတၢ်န့ၢ်သါသ့ၣ်တဖၣ်, ဒီးအဒိၣ်ကတၢၢ် ကစၢ်ယွၤဟ့ၣ်ပှၤ တၢ်မူအသါလၢပကဘၣ်မူဒီးမၤလၤကပီၤဘၣ်က့ၤကစၢ်ယွၤအဃိဒီး ပသးခုဒီးစံးဘျုးကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒီးလီၤဆီဒၣ်တၢ်ဟါဒီကတီၢ်နၣ်ရံၣ်အံၤ ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်တၢ်ဆၢကတီၢ်, ဒီးပဟဲဒီးပာ်ဖှိၣ်ထီၣ်လိာ်သကိးပသး ဒီးပနၢ်ဟူဘၣ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီ လၢပကဘၣ်စိာ်မူစိာ်လၢပတၢ်အိၣ်မူခါဆူညါ, ဒီးပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢဃုတၢ်သန့ၤအလီၢ် ဃုတၢ်ကဒုအလီၢ်လၢအဘၣ်, ဒီးကမ့ၢ်ဝဲတၢ်ကဒုလၢ ကစိာ်မူစိာ်ဝဲပတၢ်အိၣ်မူခါဆူညါတုၤတၢ်လၢတၢ်ပှဲၤတစုအဂီၢ်န့ၣ် ကစၢ်ဧၢ, ပကမ့ၢ်ဖိသ့ၣ်တဖၣ်လၢပကဃုထၢပဲာ်ဖးနီၤဖးအဂ့ၤကတၢၢ်, ဒီးပကမ့ၢ်ပှၤသ့ၣ်တဖၣ်လၢ လဲၤတၢ်ဒ်တၢ်ဘၣ်ကစၢ်ယွၤအသး, ဒီးပကမ့ၢ်ပှၤသ့ၣ်တဖၣ်လၢမူဒီးမၤနၢၤတၢ်လၢကစၢ်ယွၤအဂံၢ်ဘါ, ကစၢ်ယွၤအလၤကပီၤအဂီၢ်ကသဲန့ၣ် ပၢဆှၢဒီးမၤစၢၤဘၣ်ပှၤန့ၣ်တက့ၢ်. ဒီးတကးဒံးဘၣ်ပၢ်သးဘိယွၤဧၢ, ပစံးဘျုးနၤဒိၣ်မးလၢပအိၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢပမၤလိဘၣ်ဒ်ကစၢ်ယွၤကလုၢ်ကထါ, ဒီးပဘူၣ်ထီၣ်ဘါထီၣ်ဘၣ်ဒ်ကစၢ်ယွၤလၢတၢ်သဘျ့အပူၤ အဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးလၢပတၢ်ဟဲဒီးပာ်ဖှိၣ်ထီၣ်ပသးတဘျီညါအံၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ် လၢပတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤကျါ ပဟဲစိာ်က့ၤတၢ်မၤဘူၣ်မၤတီၢ်ဖိသ့ၣ်တဖၣ်လီၤ. ဒီးတၢ်မၤဘူၣ်မၤတီၢ်ဖိသ့ၣ်တဖၣ်ဒုးကဟဲလၢကျဲအါဘိလီၤ. မ့ၢ်တကဆှီဘၣ်ဒီးဝံသးစူၤ ကစၢ်ယွၤကသ့ဝဲမၤကဆှီက့ၤအီၤ, ဒီးကစၢ်ယွၤကသူလၢ်ဘၣ်လၢယွၤဘီမုၢ်တၢ်ဒိၣ်ထီၣ်လဲၤထီၣ်ထီၣ်အပူၤ, ဒီးကစၢ်ယွၤကမၤအါထီၣ်က့ၤအီၤ, ဒီးကစၢ်ယွၤကဆိၣ်ဂ့ၤဘၣ်က့ၤပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးလၢပတၢ်ဟ့ၣ်မၤဘူၣ်မၤတီၢ်ကစၢ်တဘျီညါအံၤ, ပသုတမ့ၢ်ပှၤသ့ၣ်တဖၣ်လၢသးမံထွဲထဲလၢပတၢ်ဟ့ၣ်တဂ့ၤမ့ၢ်တခီခါဆူညါ ပကမ့ၢ်ဖိသ့ၣ်တဖၣ်လၢ မူဒီးမၤလၤကပီၤအါထီၣ်ဘၣ်ကစၢ် လၢနီၢ်ခိနီၢ်သး, ဒီးပကဟ့ၣ်ဆၢဟ့ၣ်ကတီၢ်ဘၣ်က့ၤကစၢ် လၢနီၢ်ခိနီၢ်သးကသ့အီၤန့ၣ် ပၢဆှၢဒီးမၤစၢၤဘၣ်ပှၤန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဒီဝဲၢ်လၢမၤသကိးတၢ်ဒီးပှၤ လၢတၢ်သးခုကစီၣ်တၢ်ဖံးတၢ်မၤ ခီဖျိလၢတၢ် မၤဘူၣ်မၤတီၢ်ဆူအတၢ်ယူၢ်ဃီသ့ၣ်တဖၣ်မ့ၢ်ဂ့ၤ, တၢ်ဆံဆဲၣ်ပူတလါတၢ်ဟ့ၣ်, ဟူတစရီအတၢ်ဟ့ၣ်, သ့ၣ်အိၣ်ဖီအိၣ်တၢ်မၤဃံမၤလၤ, တၢ်ပီးတၢ်လီ တၢ်လၢအလိၣ်သ့ၣ်တဖၣ်စ့ၢ်ကီး ပၢ်သးဝံယွၤဧၢ, ပသ့ၣ်ညါလၢနဘျုးနဖှိၣ်တၢ်ဆိၣ်ဂ့ၤအဃိဒီး ပအိၣ်ဒီးမိၢ်ပၢ်ဒီပုၢ်ဒီဝဲၢ် ပှၤမၤတံၤမၤသကိးတၢ်သ့ၣ်တဖၣ် ကိးဒံနီၢ်ဂၤဒဲး လၢအဝဲသ့ၣ်တဖၣ်အတၢ်သူၣ်အိၣ်သးအိၣ် ဒီးအတၢ်မၤဂ့ၤမၤစၢၤ တၢ်မၤဘူၣ်မၤတီၢ်တဘျီညါအံၤ ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢကဒိးန့ၢ်ဘၣ်က့ၤတၢ်သူၣ်မံသးမံ တၢ်သူၣ်ခုသးခု လၢဟဲခီဖျိသးလၢပၢ်သးဘိယွၤအအိၣ် ဒီးကမူဒီးမၤလၤကပီၤဘၣ်ဒ်ကစၢ်ယွၤ ဒီးကမၤသကိးဘၣ်ဒ်တၢ်သးခုကစီၣ်တၢ်ဖံးတၢ်မၤ ဒ်တၢ်သ့တၢ်လၢ်လၢအိၣ်ဒီးပှၤအသိး တဂၤလၢပလီၢ်ပကျဲပသနၢၣ်ဒၣ်ဝဲ လၢတၢ်သးတဖျၢၣ်ဃီကသဲန့ၣ် ပၢဆှၢဒီးမၤစၢၤဘၣ်ပှၤန့ၣ်တက့ၢ်. ဒ်န့ၣ်အသိး ပသ့ၣ်နီၣ်ဆၢဆၢဘၣ်က့ၤ မုၣ်ကမဲဖိဃဲဘၣ်ကီဘၣ်ခဲ ပှၤအီၣ်တကိးအီတလၢ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်စ့ၢ်ကီး ဝံသးစူၤ ကစၢ်ယွၤကအံးထွဲကွၢ်ထွဲ ပၢပၢဘၣ်က့ၤအဝဲသ့ၣ်တဖၣ်အတၢ်အိၣ်မူ ဒီးကစၢ်ယွၤကလုၢ်အီၣ်လုၢ်အီ ပဒီပုၢ်ဒီဝဲၢ်သ့ၣ်တဖၣ် ဒီးကစၢ်ယွၤကအံးထွဲကွၢ်ထွဲ ဒီးလဲၤတၢ်ဒီးအဝဲသ့ၣ်တဖၣ် လၢအတၢ်မူခါဆူညါပူၤသဲန့ၣ်မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးက့ၤကစၢ်ယွၤအဘျုးဖှိၣ် ဒီးပလုၢ်ထီၣ်ပာ်စီဆှံက့ၤ ပနီၢ်ခိပနီၢ်သး ဒီးပလုၢ်ထီၣ်ပာ်စီဆှံက့ၤ ပတၢ်မၤဘူၣ်ဆူကစၢ်ခီၣ်ထံးမဲာ်ညါန့ၣ်လီၤ. ဝံသးစူၤ တူၢ်လိာ်ဘၣ်က့ၤ ဒီးမၤအါထီၣ်ဘၣ်က့ၤ ဒီးသူလၢ်ဘၣ်ပှၤ ပဝဲဖိမုၣ်ဖိခွါသ့ၣ်တဖၣ် ဒ်တၢ်ဘၣ်ကစၢ်ယွၤအသးအသိး ထဲလၢနဖိခွါပှၤကစၢ်ဖိယ့ၣ်ၡူးခရံာ်အဃိ ဃ့ကညးနၤဒီးစံးဘျုးနၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ဝံၤစံးပတြၢၤ နမံၤစီဆှံ, နမံၤစီဆှံ, နအုၣ်က့ၤခီၣ်က့ၤ, နမ့ၢ်ပှၤတၢ်မုာ်, ဒိးန့ၢ်ပဝဲ Christmas တၢ်သးခု, ဒိးန့ၢ်ပဝဲ Christmas တၢ်သးခု. ပစံးဘျုးဘၣ်က့ၤ ဖိမုၣ်ဖိခွါကိးဒံနီၢ်ဂၤဒဲးလၢသးအိၣ်စံးထီၣ်ပတြၢၤ မၤလၤကပီၤယွၤ ဒီးခီဖျိတၢ်သးဝံၣ်ဖိလၢမုၢ်န့ၣ်လီၤ. ဒီးတၢ်အဆိကတၢၢ်န့ၣ် သးခုဒီးစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒ်ပဃ့တ့ၢ်ကစၢ်အသိး ကစၢ်အိၣ်ဒီးပှၤ လၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤတဘျီညါအံၤ ပသ့ၣ်ညါလၢတၢ်ခဲလၢာ်လဲၤသးဘၣ်လိာ်ဘၣ်စး အဃိဒီးပသးခုဒီးစံးဘျုးကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒီးပစံးဘျုးဘၣ်က့ၤ ယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲး လၢသရိာ်စိမိၢ်ပူၤမ့ၢ်ဂ့ၤ, မိၢ်ပၢ်ဒီပုၢ်ဒီဝဲၢ် လၢဟံၣ်လၢဃီ လၢတၢ်လီၢ်အါဒံအါတီၤ ကိးဒံနီၢ်ဂၤဒဲး တလါညါအံၤဒ်မ့ၢ်ခရံာ်အိၣ်ဖျဲၣ်အလါအသိးန့ၣ် ယဆၢဂ့ၤဆၢဝါဘၣ်က့ၤ မ်ကစၢ်ခရံာ်အတၢ်အဲၣ် ကစၢ်ခရံာ်အတၢ်ဃူတၢ်ဖိး ဒီးကဟဲစိာ်န့ၢ်ပဝဲယွၤပှၤဂီၢ်မုၢ် ယွၤပှၤစီဆှံ ဟံၣ်ဒူၣ်ဃီထၢကိးဒူၣ်ဒဲးန့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. ဒီးပသ့ၣ်ညါလၢ တၢ်ရဲၣ်တၢ်ကျဲၤအဂုၤအဂၤဒုန့ၣ် လီၤဆီဒိၣ်လၢၤဘၣ်အဃိဒီး ပစံးဘျုးဘၣ်က့ၤစ့ၢ်ကီး ကကပညါလၢအဝဲနီၢ်ကစၢ်ဒၣ်ဝဲ ကဃ့ဘါထုကဖၣ်န့ၢ်ပှၤတၢ်မ့ၢ်ဂ့ၤ, ဒီးဒ်န့ၣ်အသိးပစံးဘျုးဘၣ်က့ၤ ပဒီပုၢ်ဒီဝဲၢ် လၢမၤသကိးတၢ်ဒီးယၤ လၢဟးဒီးကတီၢ်နၣ်ရံၣ်ကိးဒံနီၢ်ဂၤဒဲးန့ၣ်လီၤ. ဒီးပစံးဘျုးစိပာ်စၢၤစ့ၢ်ကီး လၢတၢ်ဘူၣ်တၢ်ဘါဝံၤလီၢ်ခံန့ၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ဒီးဆၢကတီၢ်ခဲအံၤန့ၣ် လၢတၢ်ထုကဖၣ်အဂ့ၢ်ဒုန့ၣ် ဒ်ညီနုၢ်အသိး ပကသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ လၢပထံပကီၢ် တၢ်အိၣ်သးသ့ၣ်တဖၣ် ဒီးတၢ်ဒုးတၢ်ယၤအဃိဒီး ထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် တၢ်သူၣ်လီၤသူၣ်ကျဲသ့ၣ်တဖၣ် ဒ်န့ၣ်အသိး ပှၤဘၣ်ဆူးဘၣ်ဆါ ဒီးတကးဒံးဘၣ် ဒီးဒူဖိသဝီဖိလၢ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢအမ့ၢ်ဝဲ တၢ်ဃ့ၢ်မှံဟးဖျိးအဃိသတးဒီး တနီၤနီၤန့ၣ် အဝဲသ့ၣ်တဖၣ် တုၤဒၣ်လဲာ်လၢ တၢ်အိၣ်တၢ်ဆိးသ့ၣ်တဖၣ်ဒၣ်လဲာ်န့ၣ် အဝဲသ့ၣ်တဖၣ် ဘၣ်လီၤမုၢ်လီၤမၢ်ဝဲဒၣ်အဃိသတးဒီး ပကသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ပထံပကီၢ် ဒီးတကးဒံးဘၣ် ပပှၤကလုာ်ဒူၣ်ခိၣ်နၢ်သ့ၣ်တဖၣ် လၢအဝဲသ့ၣ်တဖၣ် တၢ်ဖံးတၢ်မၤပူၤ တၢ်ခဲလၢာ်န့ၣ် ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ယွၤ ဒီးကမၤဒံးတၢ်ဘၣ်ကစၢ်ယွၤအသးအဂီၢ်န့ၣ် ပလိၣ်ဘၣ်စ့ၢ်ကီးတၢ်ထုကဖၣ်န့ၣ်လီၤ. ဒီးဒ်န့ၣ်အသိး ပဒီပုၢ်ဒီဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတလါညါအံၤကိးဒံနီၢ်ဂၤဒဲးအဂီၢ်မ့ၢ်ဂ့ၤ, ဒီးဒ်န့ၣ်အသိး ပှၤလၢချုးန့ၢ်နံၣ်သးခုအဂီၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပဝဲ ကိးဒံနီၢ်ဂၤဒဲး ပကသ့ၣ်နီၣ်ဆၢဂ့ၤဆၢဝါလၢတၢ်ထုကဖၣ် ဒီးပစံးဘျုးဘၣ်က့ၤ မိၢ်ပၢ်ဒီပုၢ်ဒီဝဲၢ်လၢတနံၤညါအံၤလၢနုာ်လီၤတၢ်ထုကဖၣ်တဲာ်နံၤကိးဒံနီၢ်ဂၤဒဲး ပစံးဘျုးဘၣ်က့ၤအဝဲသ့ၣ်တဖၣ်န့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပကလဲၤဆူတၢ်ထုကဖၣ်လီၤ. ပကသးဝံၣ်ဝဲဒၣ်တၢ်ထုကဖၣ် တၢ်သးဝံၣ်ထဲတဆၢ မ့ၢ်ဝံၤဒီးပညါအဲၣ်ၡံဝါမိၢ် ကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီးပကဆီၣ်ထွဲက့ၤအီၤလၢဒိကနၣ်စၢ်ဧၢ, ဒီးမ့ၢ်ဝံၤန့ၣ် ပသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးထီၣ်လီၤယၤလၢယွၤမဲာ်ညါ မၤပျၢ်ကယဲၢ် ယထးခိၣ်အတၢ်ကတိၤ, ဒီးယသးတၢ်ဆိကမိၣ်န့ၣ် မၤဘၣ်နသးတက့ၢ်. ယလၢာ်ဒီးတၢ်ပှ့ၤက့ၤယၤယွၤဧၢ. စီဆှံ, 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 လၢပှဲၤဒီးအစိကမီၤ, လၢပှဲၤဒီးတၢ်အဲၣ်တၢ်သူၣ်ကညီၤတၢ်သးကညီၤ, ပပၢ်ပကစၢ်ပယွၤအိၣ်လၢမူခိၣ်ဧၢ, စံးဘျုးဒီးစံးထီၣ်ပတြၢၤက့ၤ နဘျုးနဖှိၣ်ဖးဒိၣ်ဖးဒိၣ်န့ၣ်လီၤ. ကွၢ်ကဒါက့ၤပတၢ်အိၣ်မူ စးထီၣ်လၢ 2023 အခီၣ်ထံး, နံၣ်ခီၣ်ထံး, လါခီၣ်ထံး ဒီးတုၤလီၤလၢလါအကတၢၢ်, ဒီးမ့ၢ်စ့ၢ်ကီးကစၢ်ခရံာ် အတၢ်ဟဲအိၣ်ဖျဲၣ်ဆၢက့ၤအလါ, ပချုးန့ၢ်ဘၣ်ဒံး တၢ်ဆၢကတီၢ် လီၤလိၢ်လီၤလး လုၢ်ဒိၣ်ပှ့ၤဒိၣ်ဒံးအဃိဒီး ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. အဒိၣ်အအါလီၤ. ဖဲပှၤအါဂၤဘၣ်ကွၢ်ဆၢၣ်မဲာ် တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်နးတၢ်ဖှီၣ် တၢ်တူၢ်ဘၣ်ခီၣ်ဘၣ်အဆၢကတီၢ်န့ၣ် ပဝဲသ့ၣ်တဖၣ် ပအိၣ်မုာ်အိၣ်ခုၣ်ဘၣ် ဒီးပအီၣ်ဘၣ်ကူကူလၢလၢ လၢကစၢ်အဘျုးဖှိၣ်တၢ်ဆိၣ်ဂ့ၤလီၤ. ကစၢ်သးဘိယွၤဧၢ, နအဲၣ်ပှၤဒိၣ်မး, ပဂံၢ်ထီၣ်က့ၤ နဘျုးနဖှိၣ်နတၢ်ဆိၣ်ဂ့ၤသ့ၣ်တဖၣ်တလၢာ်ဘၣ်, မ်နမ့ၢ်ဘၣ်တၢ်စံးဘျုးဒီးစံးထီၣ်ပတြၢၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်ယွၤအိၣ်လၢမူခိၣ်ဧၢ, လီၤဆီဒၣ်တၢ် ပဝဲသ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် တၢ်ဆၢကတီၢ် တၢ်သဘျ့လၢလၢပှဲၤပှဲၤ လၢပကဟဲဘူၣ်သကိးဘါသကိးဘၣ်ယွၤ လၢအမ့ၢ်နွံဖးဖီတၢ်ဘူၣ်တၢ်ဘါဒ်အသိးလီၤ. ဘၣ်ဆၣ်သနာ်က့ဒီး ပမ့ၢ်နဖိလၢဂံၢ်ဆံးဘါစၢ်လၢနခီၣ်ထံးမဲာ်ညါန့ၣ်လီၤ. ပအိၣ်ဒၣ်စှၤဒံစှၤဂၤလီၤ. ပတမ့ၢ်နဖိသ့ၣ်တဖၣ်လၢ သ့ၣ်ညါဆၢဂ့ၤနတၢ်ဘျုးတၢ်ဖှိၣ်ဒီးသုးဘူးဃီၤအသးဆူနအိၣ်န့ၣ်အိၣ်ဝဲစ့ၢ်ကီးအဃိဒီး ကစၢ်သးဘိယွၤဧၢ, ပျၢ်ပတၢ်သရူးတၢ်ကမၣ် ဒီးလီၤဆီဒၣ်တၢ်ယနီၢ်ကစၢ်ဒၣ်ဝဲ, ယတၢ်သရူးတၢ်ကမၣ်လၢယမၤကမၣ်ဘၣ်ယပၢ်ကစၢ်ယွၤ လၢယသးတၢ်ဆိကမိၣ် ယထးခိၣ်အတၢ်စံးတၢ်ကတိၤသ့ၣ်တဖၣ်ခဲလၢာ်န့ၣ်, ပၢ်ဧၢ, ယဃ့ကညးနၤလၢယသးဒီတဖျၢၣ်ညါလၢနကပျၢ်ဘၣ်ယၤ, ဒီးတၢ်ထုကဖၣ်လၢယကစိာ်ဆှၢထီၣ်အီၤလၢဆၢဒီးကတီၢ်နၣ်ရံၣ်ခဲအံၤန့ၣ် ကမ့ၢ်ဒၣ်ဝဲတၢ်လုၢ်လၢ်ထီၣ်ဘၣ်ဆူယွၤအအိၣ်ဒီး ကမ့ၢ်ဒၣ်တၢ်ဘၣ်ကစၢ်သးကသ့စ့ၢ်ကီးန့ၣ်, မ့ၢ်တၢ်ဃ့သကွံာ်ကညးဆူယပၢ်ကစၢ်ယွၤန့ၣ်လီၤ. ပၢ်ယွၤအိၣ်လၢမူခိၣ်, တလါညါအံၤဒ်အမ့ၢ်ခရံာ်အိၣ်ဖျဲၣ်အလါအသိးဒီး, ဃ့ကညးဆူပၢ်ကစၢ်ယွၤ လၢကစၢ်ခရံာ်အတၢ်အိၣ်ဖျဲၣ်ဘျီညါအံၤန့ၣ် ကဟဲအိၣ်ဖျဲၣ်လၢပဟံၣ်ပူၤဃီပူၤ, ဒီးလၢပဝဲကိးဒံနီၢ်ဂၤဒဲး ပသူၣ်ကံၢ်သးလဲအပူၤ, ဒီးပကဒိးန့ၢ်ဘၣ်တၢ်သူၣ်ခုသးခု, တၢ်သူၣ်ဖှံသးညီ, တၢ်ဂံၢ်တၢ်ဘါအလၢပှဲၤကသ့န့ၣ် ပၢ်ဧၢ, မ့ၢ်ပတၢ်ဃ့သကွံာ်ကညးဆူပၢ်ကစၢ်ယွၤန့ၣ်လီၤ. တဘျီဃီစ့ၢ်ကီး, ပၢ်ဧၢ, လီၤဆီဒၣ်တၢ် လၢဆၢဒီးကတီၢ်နၣ်ရံၣ်ခဲအံၤလီၤ. သးအိၣ်ဃ့ကညးစ့ၢ်ကီးတၢ်လၢတၢ်အိၣ်ဖှိၣ်တဖုအံၤအပူၤန့ၣ်လီၤ. ထံၣ်ဘၣ်လၢတၢ်အိၣ်ဖှိၣ်တဖုအံၤမ့ၢ်တၢ်အိၣ်ဖှိၣ်လၢအဘၣ်ဆိၣ်ဂ့ၤ, တၢ်အိၣ်ဖှိၣ်လၢအမၤဂ့ၤမၤစၢၤဘၣ်တၢ်, ဒီးတၢ်အိၣ်ဖှိၣ်လၢနအဲၣ်အီၤဒိၣ်မးန့ၣ်လီၤ. အဃိဒီးပစံးဘျုးက့ၤနၤ, ဒီးတဘျီဃီစ့ၢ်ကီးပသးအိၣ်ဃ့ကညးနၤ လၢနကဆိၣ်ဂ့ၤဒံး ပတၢ်အိၣ်ဖှိၣ်တဖုအံၤ ဒ်အလဲၤတ့ၢ်မၤတ့ၢ်ဝဲဂ့ၤဂ့ၤဘၣ်ဘၣ်အသိးဒီး ကလဲၤဒံးတၢ်, ဒီးကမူဒံးခါဆူညါကသ့ဝဲအဂီၢ်န့ၣ် ပၢ်ဧၢ, မၤစၢၤဘၣ်န့ၣ်တက့ၢ်. ဒီးပှၤလၢအဖံးသကိးမၤသကိးတၢ်လၢတၢ်အိၣ်ဖှိၣ်တဖုညါအံၤအပူၤ ဒ်အမ့ၢ် ဖိခွါသရၣ်ဒိၣ်သးစၢ်မ့ၢ်ဂ့ၤ, ပသရၣ်သ့ၣ်တဖၣ် လၢအမၤသကိးတၢ်လၢတၢ်အိၣ်ဖှိၣ်အပူၤကိးဒံနီၢ်ဂၤဒဲး, ဒီးသးစၢ်ဝဲၤကျိၤခိၣ်နၢ်သ့ၣ်တဖၣ်, ဒီးပိာ်မုၣ်ဝဲၤကျိၤခိၣ်နၢ်သ့ၣ်တဖၣ်, ဒီးခါတၢ်ဝဲၤကျိၤခိၣ်နၢ်သ့ၣ်တဖၣ် ဒ်အမ့ၢ်ပသရၣ်သရၣ်မုၣ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, မၤတ့ၢ်လံဝဲအဂ့ၤကတၢၢ်လံ, ဒီးကမၤဒံးဝဲခါဆူညါအဂီၢ်န့ၣ် ကစၢ်ကဟ့ၣ်ဂံၢ်ဟ့ၣ်ဘါဒံးအဝဲသ့ၣ်တဖၣ်, ဒီးကဖံးသကိးမၤသကိးဘၣ်တၢ် လၢတၢ်အိၣ်ဖှိၣ်တဖုအံၤအပူၤပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးကမ့ၢ်ပှၤသ့ၣ်တဖၣ်လၢကစိာ်ကဖီထီၣ်ဒံးတၢ်အိၣ်ဖှိၣ်တဖုအံၤ သ့ဝဲအဂီၢ်န့ၣ် ဆိၣ်ဂ့ၤက့ၤအဝဲသ့ၣ်တဖၣ်, ဒီးဟ့ၣ်ဂံၢ်ဟ့ၣ်ဘါဟ့ၣ်ဆူၣ်ဟ့ၣ်ချ့ဒံးအဝဲသ့ၣ်တဖၣ် လၢနီၢ်ခိဒီးလၢသူၣ်လၢသးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိး လၢတၢ်အိၣ်ဖှိၣ်တဖုညါအံၤအပူၤ ပှၤလၢအတီခိၣ်ရိၣ်မဲသ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤအဝဲသ့ၣ်တဖၣ် တဂၤဘၣ်တဂၤစုာ်စုာ်, ပမ့ၢ်တယၢၤထီၣ်ခဲလၢာ်သနာ်က့ ကစၢ်ထံၣ်ဒီးသ့ၣ်ညါလီၤ. အဃိဒီးကစၢ်ကဆိၣ်ဂ့ၤဒံးအဝဲသ့ၣ်တဖၣ်တၢ်အိၣ်မူ ခီဖျိလၢအဝဲသ့ၣ်တဖၣ် ဖံးသကိးမၤသကိးတၢ် ဒီးတီခိၣ်ရိၣ်မဲလၢတၢ်အိၣ်ဖှိၣ်တဖုအံၤအဃိဒီး ကစၢ်ယွၤဆိၣ်ဂ့ၤဒံးအဝဲသ့ၣ်တဖၣ် ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ဒံးသ့စ့ၢ်ကီးန့ၣ် ဆိၣ်ဂ့ၤက့ၤဒံးအဝဲသ့ၣ်တဖၣ်န့ၣ်တက့ၢ်. တဘျီဃီစ့ၢ်ကီး လီၤဆီဒၣ်တၢ် တၢ်အိၣ်ဖှိၣ်ဖိလံၤကိးဒံနီၢ်ဂၤဒဲး ဒီးပှၤလၢအဖံးသကိးမၤသကိးတၢ်လၢတၢ်အိၣ်ဖှိၣ်တဖုအံၤအပူၤ, ကမ့ၢ်နဖိမုၣ်ဖိခွါသ့ၣ်တဖၣ်လၢဂံၢ်ဆူၣ်ဘါဆူၣ်လၢယွၤအပူၤ, ဒီးကမ့ၢ်နဖိသ့ၣ်တဖၣ်လၢ အဲၣ်ယွၤပျံၤယွၤပာ်ဒိၣ်ယွၤလၢအဝဲသ့ၣ်တဖၣ်အတၢ်အိၣ်မူပူၤကိးဒံနီၢ်ဂၤဒဲး ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤ လၢတၢ်ဖံးအီၣ်မၤအီၣ် တဂၤဘၣ်တဂၤစုာ်စုာ် အတၢ်ဖံးအီၣ်မၤအီၣ်န့ၣ် ပတသ့ၣ်ညါခဲလၢာ်ဘၣ်. တၢ်ဖံးတၢ်မၤဒုးအိၣ်အကလုာ်ကလုာ်လီၤ. အဃိဒီးကစၢ်သးဘိယွၤဧၢ, ဆိၣ်ဂ့ၤဘၣ်က့ၤအဝဲသ့ၣ်တဖၣ်ဟံၣ်ဒူၣ်ဃီထၢ ဒီး ဟံၣ်ဖိဃီဖိစးထီၣ်လၢအဒိၣ်ကတၢၢ်တဂၤတုၤလၢအဆံးကတၢၢ် တၢ်ဖံးအီၣ်မၤအီၣ် တမံၤဘၣ်တမံၤ, ကစၢ်ကဆိၣ်ဂ့ၤဒီးအဝဲသ့ၣ်တဖၣ်ကဒိးန့ၢ်ဘၣ်ဒံးတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါလၢအဟဲခီဖျိသးလၢယွၤကစၢ်အိၣ်ကသ့န့ၣ် မၤစၢၤဒီးဆိၣ်ဂ့ၤက့ၤန့ၣ်တက့ၢ်. ဒီးပထံၣ်ဘၣ်စ့ၢ်ကီးလၢ ပတၢ်အိၣ်ဖှိၣ်တဖုအံၤအပူၤ, တမ့ၢ်ထဲပတၢ်အိၣ်ဖှိၣ်တဖုအံၤအပူၤဘၣ်, တၢ်အိၣ်ဖှိၣ်တဖုဘၣ်တဖုမ့ၢ်ဂ့ၤ, ဒီးလၢဟံၣ်လၢဃီသ့ၣ်တဖၣ်မ့ၢ်ဂ့ၤ, ပထံၣ်ဘၣ်လၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ် ဘၣ်ဟဲသန့ၤထီၣ်အသးအိၣ်ဝဲဒၣ်န့ၣ်လီၤ. အဃိဒီးကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒံးတၢ်အိၣ်ဖှိၣ်တဖုဘၣ်တဖုမ့ၢ်ဂ့ၤ, ဒီးပှၤလၢအဟဲအိၣ်ကဒုကိးဒံးနီၢ်ဂၤဒဲး ကဒိးန့ၢ်ဘၣ်ဒံးတၢ်ဆိၣ်ဂ့ၤဆိၣ်ဝါ, ဒီးကမ့ၢ်နဖိသ့ၣ်တဖၣ်လၢ သ့ၣ်ညါဒံးနၤ လၢနမ့ၢ်ကစၢ်လၢအအိၣ်ဒီးတၢ်စိတၢ်ကမီၤ, နမ့ၢ်ကစၢ်လၢအအဲၣ်အဝဲသ့ၣ်တဖၣ်, ဒီးဒီသဒၢအဝဲသ့ၣ်တဖၣ်လၢတၢ်ကီတၢ်ခဲတၢ်ကိၢ်တၢ်ဂီၤ, ဒီးအဝဲသ့ၣ်တဖၣ်ဟဲအိၣ်ကဒုဘၣ်လၢ တၢ်လီၢ်ဒ်အသိးကသ့န့ၣ် ပၢ်ဧၢ, ကတိၤတၢ်ဒီးအဝဲသ့ၣ်တဖၣ်, ဒီးဒုးသ့ၣ်ညါဒုးနၢ်ပၢၢ်စ့ၢ်ကီးအဝဲသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ, လီၤဆီဒၣ်တၢ်စ့ၢ်ကီး လၢဆၢကတီၢ်ကတီၢ်နၣ်ရံၣ်ခဲအံၤန့ၣ်လီၤ. ပသးအိၣ်ဃ့ကညးတၢ်လၢနၤလၢအမ့ၢ်ပဒီပုၢ်ဝဲၢ် လၢဘၣ်ကွၢ်ဆၢၣ်မဲာ် ဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်နးတၢ်ဖှီၣ် တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်လီၤ. လၢအဘူးကတၢၢ်လၢပကညီကီၢ်န့ၣ် ပတယၢၤထီၣ်လၢၤဘၣ်, ကစၢ်ထံၣ်ဒီးသ့ၣ်ညါလီၤ. အဝဲသ့ၣ်တဖၣ် ဘၣ်ဃ့ၢ် ဘၣ်အိၣ်ဖဲလဲၣ် ဘၣ်လဲၤဖဲလဲၣ်န့ၣ် တသ့ၣ်ညါဘၣ်, ဒီးတၢ်ကဒုလၢအဝဲသ့ၣ်တဖၣ်အဂီၢ်န့ၣ် တအိၣ်စ့ၢ်ကီးဘၣ်. ဒ်ပနၢ်ဟူဘၣ်တၢ်ကစီၣ်အသိးလီၤ. တၢ်ကဒုအဂ့ၤကတၢၢ်, ဒီးတၢ်ကဒုလၢအအိၣ်လီၤစိၤလီၤထီမ့ၢ်ထဲ ပပၢ်ကစၢ်ယွၤတဂၤအသိးဒီး, ကစၢ်ဧၢ, ဆိၣ်ဂ့ၤဒီးကွၢ်က့ၤအဝဲသ့ၣ်တဖၣ်, ဒီးသဒၢအဝဲသ့ၣ်တဖၣ်လၢ တၢ်မၤပျံၤမၤဖုးအဝဲသ့ၣ်တဖၣ်မ့ၢ်ဂ့ၤ, တၢ်ဘၣ်ယိၣ်ဘၣ်ဘှီ, တၢ်လၢအကမၤအၢမၤနးအဝဲသ့ၣ်တဖၣ်န့ၣ်, ဒီးတဘျီဃီစ့ၢ်ကီးကျိချံမျိာ်သၣ်သ့ၣ်တဖၣ်လီၤ. ကစၢ်ကဒီသဒၢအဝဲသ့ၣ်တဖၣ်ကိးဒံးနီၢ်ဂၤဒဲး ဒီးကပူၤကဖျဲးဝဲ ဒီးအဒိၣ်ကတၢၢ်ကဒိးန့ၢ်ဘၣ်ဒံး တၢ်ဆိၣ်ဂ့ၤလၢအမ့ၢ်တၢ်အီၣ်တၢ်အီ လၢလၢပှဲၤပှဲၤ တၢ်အိၣ်တၢ်ဆိးတၢ်ဘံၣ်တၢ်ဘၢသ့ၣ်တဖၣ်လၢအဂီၢ်န့ၣ်တက့ၢ်. မ့ၢ်အဂ့ၢ်ဒ်လဲၣ်, ပနၢ်ဟူဘၣ်တၢ်ကစီၣ်သ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်လိၣ်ဘၣ်ဝဲ ဂ့ၤဂီၢ်အူ တၢ်အီၣ်တၢ်အီလီၤ. အဃိသတးဒီးပဝဲသ့ၣ်တဖၣ် ပမၤစၢၤလိာ်ပသးတသ့ဘၣ်. ပှၤလၢအမၤစၢၤပှၤသ့မ့ၢ်ထဲ ယွၤပကစၢ်အိၣ်လၢမူခိၣ် လၢအသ့တၢ်လၢာ်တဂၤအဃိဒီး ပကွၢ်ထီၣ်တၢ်ဆူနအိၣ် လၢနကသးကညီၤဘၣ်က့ၤနဖိသ့ၣ်တဖၣ် ဒီးနကမၤတၢ်လီၤလးလၢအဝဲသ့ၣ်တဖၣ်အဂီၢ်, နကအိးထီၣ်န့ၢ်အီၤ တၢ်ဆိၣ်ဂ့ၤလီၤလိၢ်လီၤလး ဒ်သိးဒီး ကထံၣ်န့ၢ်ဝဲတၢ်မၤစၢၤ ဒီးတၢ်မၤစၢၤလၢ အဝဲသ့ၣ်တဖၣ်ကဒိးန့ၢ်ဘၣ်န့ၣ် ကတူၢ်အိၣ်အဝဲသ့ၣ်တဖၣ်ကိးဒံးနီၢ်ဂၤဒဲး လၢလၢပှဲၤပှဲၤဂ့ၤဂ့ၤဘၣ်ကသ့န့ၣ် ပၢ်ဧၢ, မၤစၢၤဘၣ်အဝဲသ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိးလီၤ. ပှၤလၢအပၢၢ်ဆၢတၢ်ကိးဒံးနီၢ်ဂၤဒဲးစ့ၢ်ကီးန့ၣ် ကစၢ်ကဒီသဒၢဒံးအဝဲသ့ၣ်တဖၣ် လၢ ဒုၣ်အၢဒါသီ, ဒီးအဝဲသ့ၣ်တဖၣ် ခီဖျိလၢပၢၢ်ဆၢတၢ်အဃိဒီး သုတမ့ၢ်ပှၤသ့ၣ်တဖၣ်လၢယၤ သုတအိၣ်လၢအပူၤတဂ့ၤ, မုၢ်တခီ ကသ့ၣ်ညါဝဲလၢယွၤအိၣ်ဒီး ကသန့ၤအသးလၢယွၤ, ဒီးတၢ်ဒုးန့ၣ်ကမ့ၢ်ဒၣ်ဝဲယွၤတၢ်ဒုးလၢအဝဲသ့ၣ်တဖၣ်အဂီၢ်, ဒီးကပူၤကဖျဲးဒီးတၢ်ဘၣ်ဒိဘၣ်ထံး တၢ်တလံၣ်တလဲၢ်သ့ၣ်တဖၣ်ကသ့စ့ၢ်ကီးန့ၣ် ဆိၣ်ဂ့ၤဘၣ်ဒံးအဝဲသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ, ပဃ့တၢ်လၢထံကီၢ် တၢ်မုာ်တၢ်ခုၣ်အဂီၢ်လီၤ. ဘၣ်ဆၣ်ဒီး တၢ်စံးဆၢဒုးတတူၢ်အိၣ်ပှၤဒံးဘၣ်. မ့ၢ်တၢ်ဘၣ်ကစၢ်သးဒ်လဲၣ်ဒ်လဲၣ်န့ၣ် ပတသ့ၣ်ညါဘၣ်. ကစၢ်သးဘိယွၤဧၢ, ပဃ့ကညးနၤလၢ တၢ်လၢပနၢ်ဟူဘၣ်သ့ၣ်တဖၣ် သုတမ့ၢ်တၢ်ကစီၣ်လၢအဟဲစိာ်န့ၢ်ပှၤ လၢတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်တဂ့ၤ. ကစၢ်ကဒီတဒၢန့ၢ်ဒံးပဝဲသ့ၣ်တဖၣ် လၢ ပကအိၣ်တဒၢဘၣ်ဒံးလၢကစၢ်ကဒုးဖီလာ်, ဒီးတၢ်ကစီၣ်လၢအအၢသီသ့ၣ်တဖၣ်န့ၣ် မ်ကဟးဂီၤကွံာ်ဝဲ, ဒီးသုတကဲထီၣ်လိၣ်ထီၣ်တဂ့ၤအဂီၢ်စ့ၢ်ကီးန့ၣ်, ဃ့ကညးပၢ်ကစၢ်ယွၤလၢကစၢ်ကမၤတၢ်လီၤလးလၢပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဃ့တၢ်အံၤလီၤ. တၢ်လၢအလိၣ်ဒီး တၢ်ဂ့ၤသ့ၣ်တဖၣ်အံၤန့ၣ် အိၣ်အါမး ပယၢၤထီၣ်တလၢာ်ဘၣ်. ကစၢ်ထံၣ်ဒီးသ့ၣ်ညါလီၤ. အဃိဒီးကစၢ်ကမၤလၢပှဲၤန့ၢ် တၢ်ဂ့ၤလၢ ဘၣ်ကွၢ်ဆၢၣ်မဲာ် ဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်နးတၢ်ဖှီၣ် တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အံၤခဲလၢာ် ပအးလီၤလၢကစၢ်အစုပူၤန့ၣ်လီၤ. ကစၢ်သးဘိယွၤ ကသုးကျဲၤကတဲာ်ကတီၤန့ၢ်တၢ်လၢပဂီၢ်အဂ့ၤကတၢၢ်န့ၣ်တက့ၢ်. ဒ်န့ၣ်အသိးလီၤ. ပှၤဘၣ်ဆူးဘၣ်ဆါလၢဟံၣ်လၢတၢ်ဆါဟံၣ် လၢတၢ်ခဲခိၣ်ခဲကျါ လၢတၢ်လီၤအါပူၤအါတီၤ လၢတၢ်ဃ့ၢ်မှံဟးဖျိးအလီၢ်သ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. ပၢ်ဧၢ, နမ့ၢ်ကသံၣ်သရၣ်လၢအဂ့ၤကတၢၢ်လီၤ. ပှၤကညီကူစါတၢ်လီၤ. ပှၤမၤဘျါတၢ်သ့မ့ၢ်ထဲယွၤပကစၢ်တဂၤအဃိဒီး ပဒိးအးလီၤ ပှၤဘၣ်ဆူးဘၣ်ဆါသ့ၣ်တဖၣ်လၢကစၢ်အစုပူၤ လၢကစၢ်ကကတဲာ်ကတီၤန့ၢ်ကသံၣ်ကသီလၢအဝဲသ့ၣ်တဖၣ်အဂီၢ်, ဒီးလီၤဆီဒၣ်တၢ်ပှၤဘၣ်ကွဲးဘၣ်ကၤသးသ့ၣ်တဖၣ်, ဒီးပှၤဘၣ်တြီကံၢ်မိၢ်သ့ၣ်တဖၣ်စ့ၢ်ကီးန့ၣ်, ကစၢ်ဧၢ, အိၣ်ဒီးအဝဲသ့ၣ်တဖၣ်, ဒီးတၢ်ခဲလၢာ်ကဘၣ်လီၢ်ဘၣ်စးလၢအဝဲသ့ၣ်တဖၣ်အဂီၢ်န့ၣ် မၤစၢၤဒီးဆိၣ်ဂ့ၤက့ၤန့ၣ်တက့ၢ်. ဒီးကသံၣ်ကသီလၢအဝဲသ့ၣ်တဖၣ်သူဝဲ ကမ့ၢ်ဒၣ်ဝဲတၢ်စိတၢ်ကမီၤဟဲခီဖျိအသးလၢယွၤပကစၢ်အအိၣ်, ဒီးအဝဲသ့ၣ်တဖၣ်ကဒိးန့ၢ်ဘၣ်က့ၤဝဲ တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ကသ့စ့ၢ်ကီးန့ၣ်, မ့ၢ်ပတၢ်ဃ့သကွံာ်ကညးကစၢ်သးဘိယွၤလၢ ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်သးဘိယွၤအိၣ်လၢမူခိၣ်ဧၢ, ဒီးပှၤလၢအချုးန့ၢ်အနံၣ်အိၣ်ဖျဲၣ် ဆၢက့ၤသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါဃ့ထုကဖၣ်စ့ၢ်ကီးလၢအဝဲသ့ၣ်တဖၣ်အဂီၢ်န့ၣ်လီၤ. ဒ်အဝဲသ့ၣ်တဖၣ်ချုးန့ၢ် အသးအနံၣ်အလါအသိးဒီး မုၢ်နံၤမုၢ်သီလၢအကဟဲ, နံၣ်လါလၢအကဟဲ အဝဲသ့ၣ်တဖၣ်ကချုးန့ၢ်ဘၣ်ဒံးဝဲ နံၣ်အိၣ်ဖျဲၣ်ဆၢက့ၤတဂၤဘၣ်တဂၤစုာ်စုာ် ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ တုၤလၢကစၢ်လၢအတၢ်အိၣ်မူ လၢတၢ်အိၣ်မူခါဆူညါအဂီၢ်ကသ့န့ၣ် ဆိၣ်ဂ့ၤက့ၤဒံးအဝဲသ့ၣ်တဖၣ် ကိးဒံးနီၢ်ဂၤဒဲး ဒီးကချုးန့ၢ်ဘၣ်ဒံး နံၣ်အိၣ်ဖျဲၣ်ဆၢက့ၤဒ်အံၤအသိး အဂီၢ်တဖၣ်အဂီၢ် ပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီ တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ တၢ်မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးကသ့စ့ၢ်ကီးန့ၣ် မၤစၢၤဒီးဆိၣ်ဂ့ၤက့ၤန့ၣ်တက့ၢ်. ပၢ်သးဘိယွၤဧၢ, ပဃ့တၢ်ဒုးအလီၢ်အိၣ်အါမးလီၤ. ပဃ့တၢ်တလၢာ်ဘၣ်. တချုးလၢပဃ့ဒံးဘၣ်ဒီးကစၢ်ထံၣ်ဒီးသ့ၣ်ညါလီၤ. အဃိဒီးတၢ်လၢအလိၣ်ဒီးပှၤ လီၤဆီဒၣ်တၢ် ပဝဲလၢအဟဲပာ်ဖှိၣ်ထီၣ်သးလၢ ဆၢကတီၢ်နၣ်ရံၣ်ခဲအံၤ လၢပဟဲဘူၣ်သကိးဘါသကိးယွၤတနီၤ ကမ့ၢ်လၢဟံၣ်လၢဃီတနီၤ ကမ့ၢ်လၢတၢ်လီၢ်ယံၤ, ဒီးပဝဲသ့ၣ်လၢအအိၣ်လၢကစၢ် အတၢ်လုၢ်ဟံၣ်စီဆှံအပူၤသ့ၣ်တဖၣ်န့ၣ်လီၤ. တၢ်ကစီၣ် ကစၢ်ကလုၢ်ကထါလၢပနၢ်ဟူသ့ၣ်တဖၣ်အံၤ ကကဲထီၣ်ဒၣ်ဝဲပသးတၢ်ဂံၢ်တၢ်ဘါ, ဒီးပကအိၣ်မူ ဒီးတိၢ်န့ၢ်ဖံးဃာ်အီၤ, ဒီးကကဲထီၣ်ဒံးပသးအခီၣ်တဃၣ် လၢတၢ်အိၣ်မူခါဆူညါအဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်တၢ်ကစီၣ် ဒီးဆိၣ်ဂ့ၤဘၣ်ပဝဲကိးဒံးနီၢ်ဂၤဒဲးန့ၣ်တက့ၢ်. တၢ်လၢအလိၣ်ဒီးပှၤသ့ၣ်တဖၣ်စ့ၢ်ကီး ကအိၣ်ဝဲတဂၤတမံၤတဂၤတမံၤလီၤ. ပတထံၣ်တုၤကွၢ်ဖျါလိာ်သးဘၣ်. ဘၣ်ဆၣ်သနာ်က့ ပှၤလၢအထံၣ်တုၤကွၢ်ဖျါ ပှၤလၢအမၤစၢၤပှၤသ့မ့ၢ်ထဲ ယွၤပကစၢ်တဂၤအဃိဒီး ကစၢ်အတၢ်ဆိၣ်ဂ့ၤလၢအကဘၣ်လၢ်ပှၤသ့ၣ်တဖၣ်န့ၣ် က ဘၣ်လၢပှၤထူထူတီတီ ခီဖျိလၢ ပအိၣ်ကဒုဘၣ်ဒ်လၢကစၢ် အကဒုပူၤတဘျီညါအံၤကသ့န့ၣ် မ့ၢ်တၢ်ဃ့သကွံာ်ကညးကစၢ်သးဘိယွၤန့ၣ်လီၤ. ကစၢ်သးဘိယွၤဧၢ, ပတၢ်ဃ့ထီၣ်ကီထီၣ်သ့ၣ်တဖၣ်လၢ တၢ်အိၣ်ဖှိၣ် ဒီးတၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်န့ၣ် တလၢတပှဲၤဘၣ်, ဒီးလၢဘၣ်ဃးဒီးထံကီၢ် တၢ်ကီတၢ်ခဲ ဒီးပှၤသုးလီၢ်သုးကျဲသ့ၣ်တဖၣ်, ဒီးပှၤဘၣ်နးဘၣ်ဖှီၣ်ဘၣ်ကီဘၣ်ခဲသ့ၣ်တဖၣ်အဂီၢ်စ့ၢ်ကီးန့ၣ် ကစၢ်သးဘိယွၤဧၢ, တအိၣ်တဒၢလၢနမဲာ်ညါဘၣ် နထံၣ်ဒီးနသ့ၣ်ညါခဲလၢာ်န့ၣ်လီၤ. ကျၢၢ်ဘၢပှၤလၢ နလံာ်စီဆှံအဖီလာ်, ဒီးပကအိၣ်မုာ်အိၣ်ခုၣ်ဘၣ်လၢလံာ်စီဆှံ ပသးခုသးမံသးမုာ်ဘၣ်လၢနပူၤကသ့န့ၣ် ဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဂ့ၤတအိၣ်ဘၣ်ဒီးယၤဘၣ်, လၢပှဲၤဒီးဟီၣ်ခိၣ်အတၢ်ဒဲးဘးလီၤ ဝံသးစူၤပျၢ်ယတၢ်ဒဲးဘး ဒီးဒိကနၣ်ယတၢ်ထုကဖၣ် လၢယဃ့ထီၣ်ကီထီၣ်လၢဆၢဒီးကတီၢ်နၣ်ရံၣ်ခဲအံၤန့ၣ်တက့ၢ်. ထဲလၢပကိၢ်သးဘိယ့ၣ်ၡူးကစၢ်ခရံာ်လၢအအဲၣ်ပှၤတဂၤဃီ မံၤစီဆှံလၢအိၣ်ဒီးအစိကမီၤအံၤန့ၣ် ပဃ့ထီၣ်တၢ်သးကညီၤဒီးစံးဘျုးဒီးစံးထီၣ်ပတြၢၤက့ၤကစၢ်အဘျုးအဖှိၣ်လီၤ. ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ လၢပှဲၤဒီးတၢ်လၤတၢ်ကပီၤ လၢအတဆီတလဲဘၣ်, ဒီးယံာ်ဃီဆူပဝဲသ့ၣ်တဖၣ်လၢအိၣ်ဒီး တၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးခဲလၢာ်အံၤ လၢပကအိၣ်လၢကစၢ်ကဒု, ခီဖျိလၢပကစၢ်ခရံာ်အတၢ်ဒုးလၢဒုးပှဲၤပှၤဒ်တၢ်ညါကစၢ်ကလုၢ်ကထါအသိး, ယွၤတၢ်လၢတၢ်ပှဲၤကလီၤဘၣ်လၢကစၢ်ဖိမုၣ်ခွါကိးဂၤဒဲးလၢသုးဘူးသးလၢကစၢ်ခီၣ်ထံးမဲာ်ညါလၢသရိာ်စိမိပူၤမ့ၢ်ဂ့ၤ, လၢ Zoom meeting ပူၤ Facebook Live Stream YouTube ပူၤ ဃုာ်ဒီးပညါစ့သးလၢချုးန့ၢ်နံၤအဖျၢၣ်ဆၢက့ၤ တနံၤညါအံၤ ဖိခွါန့ၢ်သၢလၢချုးန့ၢ်နံၤအဖျၢၣ်ဆၢက့ၤ, ဒီးယွၤတၢ်ဆိၣ်ဂ့ၤလီၤဘၣ်ဒၣ်လၢ သရၣ်မုၣ်ဘဲလၢအဝဲဒၣ်ကွဲးဘၣ်ကးဘၣ်သးဝံၤအဂ့ၤဂ့ၤဘၣ်ဘၣ်, ဃုာ်ဒီးတနံၤညါယွၤပှၤမုၣ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, တၢ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. Happy birthday, Merry Christmas. Merry Christmas to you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 . May God bless you always. May God bless you always. May God bless you forever. May God bless you always. Merry Christmas to you all. တၢ်ဘျုးဒိၣ်မးလီၤ. တၢ်ဘျုးကိးဂၤဒဲး, ယွၤဆိၣ်